ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, ဒီပုၢ်ဝဲၢ်သ့ၣ် တနံၤညါအံၤန့ၣ် ပကစးတဲဘၣ်ဃးဝဲဒၣ် ဟံၣ်ဖိဃီဖိလၢအမံၤမ့ၢ်ဝဲဒၣ် The Murdoch Family အဂ့ၢ်အကျိၤန့ၣ်လီၤ. ဒီးဒီပုၢ်ဝဲၢ်လၢတဒိကနၣ်ဘၣ်ဒံးသ့ၣ်တဖၣ်န့ၣ် သုလဲၤနုာ်ဝဲဒၣ်လၢယ YouTube channel လၢအမ့ၢ်ဝဲဒၣ် မူမူအ့တဝဲ လၢ YouTube ပူၤမ့ၢ် Facebook ပူၤမ့ၢ်ဂ့ၤ, ဒီးအခိၣ်တီမ့ၢ်ဝဲဒၣ် The Complex Case of Murdoch Family, ဒီးဖဲအံၤန့ၣ် ယတဲပျၢ်သုဘၣ်ဃးဝဲဒၣ်ဒီးဟံၣ်ဖိဃီဖိတဒူၣ် လၢ South Carolina ဒၣ်ဝဲ လၢအမံၤဒိၣ်သၣ်ဒိၣ်ဝဲဒၣ်နီၤ, လၢအမ့ၢ်ဝဲဒၣ်ပီၢ်ရီအဒူၣ်အထၢ ဒီးအဝဲဟံၣ်ဖိဃီဖိန့ၣ် ကဲဒၣ်ပီၢ်ရီအဒူၣ်အထၢတဝဲန့ၣ်နီၤ, စးထီၣ်ဝဲဒၣ်လၢဖုဖုဖးဒိၣ်နီၤ, တဆီဆီသၢစိၤလွံၢ်စိၤနီၤ, အနံၣ် 113 နံၣ်အတီၢ်ပူၤန့ၣ် အဝဲသ့ၣ်အမံၤဒိၣ်သၣ်ဒိၣ်, ဒီးအဝဲသ့ၣ်အိၣ်ဒီးတၢ်ထူးတၢ်တီၤ အိၣ်ဒီးတၢ်စိတၢ်ကမီၤ, ဘၣ်ဆၣ်ဒီးတုၤလီၤဝဲဒၣ်လၢ Alex Murdaugh အစိၤဒၣ်ဝဲန့ၣ်နီၤ, တၢ်သအုးသပှီၤကဲထီၣ်ဝဲဒၣ်လၢအဟံၣ်ဖိဃီဖိဖးဒိၣ်ဒီး အဝဲဒၣ်ဝဲန့ၣ် လၢလါမၤရှးထီၣ် 3 သီ လၢအမ့ၢ်ဝဲဒၣ် Friday မုၢ်ဖီၣ်ဖးနံၤဒၣ်ဝဲ လၢ 2023 ဒၣ်ဝဲန့ၣ် စံၣ်ညီၣ်ကွီၢ်ဟ့ၣ်လီၤဝဲဒၣ်အီၤ sentence တၢ်စံၣ်ညီၣ်လၢအဝဲကဘၣ်လီၤဘၣ်ဝဲဒၣ်ဃိာ်တစိၤသးဒီး အဝဲန့ၣ်မ့ၢ်ဝဲဒၣ် Alex Murdaugh လၢအမ့ၢ်ဝဲဒၣ်ဟံၣ်ဖိဃီဖိတဒူၣ်ဝဲအံၤန့ၣ် အပၢ်န့ၣ်လီၤ. ဒီးအဝဲအဂ့ၢ်အကျိၤသ့ၣ်မဟါကတနံၤန့ၣ် ယတဲပျၢ်သုဝဲဒၣ်တနီၤလံ တုၤဝဲဒၣ်လၢ အဝဲအဖိခွါလၢအမ့ၢ်ဝဲဒၣ် Paul Murdaugh နီၤ, အဖိခွါလၢအဆံးကတၢၢ်တဂၤနီၤ, အဖိခွါအိၣ်ဝဲဒၣ်ခံဂၤလီၤ. ဒီးအဖိခွါလၢအဆံးကတၢၢ်တဂၤအံၤန့ၣ် အဝဲနီၣ်ဝဲဒၣ်ချံဒီး မူၤသံဒီး တပာ်လုၢ်ပာ်ကဲတပလီၢ်သးဘၣ်ဒီး ချံနုာ်လီၤသးဝဲဒၣ်တိၤဒီး သးစၢ်မုၣ်လၢအမ့ၢ်ဝဲဒၣ်အသကိးနီၤ Mallory ဝဲအံၤန့ၣ်နီၤ ဖျိးကွံာ်လၢထံကျါဒီးလီၤထွံဟါလီၤမၢ်နီၤ, ဒီးသံဝဲဒၣ်နီၤ, တၢ်ထံၣ်န့ၢ်က့ၤအီၤလၢ 5 သီဝံၤအလီၢ်ခံနီၤ, ဒီးအတၢ်ဂ့ၢ်ဝဲန့ၣ်တဝံၤဒံးဘၣ် ဖဲလၢပလံးဒၣ်ဝဲန့ၣ်စံးဝဲဒၣ် Murdaugh family နီၤ, Paul လၢအမံၤမ့ၢ်ဒၣ် Paul နီၤ, စံးတၢ်န့ၣ် အဖိခွါတဂၤဝဲအံၤအတၢ်ဂ့ၢ်ဆၢကတီၢ်န့ၣ် တၢ်မၤသံမၤဝီအမူကဲထီၣ်ဝဲဒၣ်, ဒီးတၢ်မၤသံမၤဝီအမူန့ၣ် ကဲထီၣ်ဝဲဒၣ်လၢ Paul Murdaugh လၢအမ့ၢ်ဝဲဒၣ် Alex Murdaugh အဖိခွါအဆံးနီၤ, အဖိခွါသဒါ, ဒီးအဝဲအမါလၢအမ့ၢ်ဒၣ် Maggie ဒၣ်ဝဲန့ၣ် ဘၣ်တၢ်မၤသံဝဲဒၣ်လၢအဟံၣ်ဖးဒိၣ်နီၤ, လၢအအိၣ်ဝဲဒၣ်လၢ island တၢၣ်ဖဲန့ၣ်န့ၣ်လီၤနီၤ, ဒီးဘၣ်တၢ်မၤသံအီၤန့ၣ် ကဲထီၣ်ဝဲဒၣ်လၢ ဟံၣ်လၢအကဲဝဲဒၣ်အဝဲသ့ၣ် ဟံၣ်လၢတ့ပာ်ဝဲဒၣ်လၢလဲၤခးအီၣ်ဝဲဒၣ်တၢ်လီၢ်, ဒီးကဲထီၣ်ဒၣ်လၢ dog kennel လၢတၢ်ပာ်ဝဲဒၣ်ထွံၣ် တၢ်ဟးလိာ်ကွဲစၢၤဝဲဒၣ်ထွံၣ်လီၢ်ဖဲန့ၣ်န့ၣ်လီၤနီၤ. ဒီးခဲအံၤန့ၣ် ယကတဲပျၢ်သုတဆီတဆီလၢ တၢ်အၢတၢ်သီလၢ Murdaugh နီၤ လၢအမ့ၢ်ဝဲဒၣ်ပီၢ်ရီတဂၤအံၤမၤဝဲဒၣ် တုၤဒၣ်လဲာ်လၢ အမၤသံက့ၤဝဲဒၣ်အကစၢ်ဖိခွါဒီးအမါဒ်လဲၣ်န့ၣ်လီၤ. ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်နီၤ တၢ်အဲၣ်ကျိၣ်အဲၣ်စ့အဂံၢ်ခီၣ်ထံးခဲလၢာ်နီၤ, အဝဲန့ၣ် တၢ်အၢတၢ်သီအဂံၢ်ခီၣ်ထံးခဲလၢာ်န့ၣ် စးထီၣ်ဝဲဒၣ်သးလၢတၢ်အဲၣ်ကျိၣ်အဲၣ်စ့မ့ၢ်နီၤ. ဒီးလၢလံာ် 1 တံၤမသ့း အဆၢဒိၣ် 6 အဆၢဖိ 10 တဲဝဲဒၣ်ဒ်လဲၣ်, For the love of money is the root of all evil နီၤ, တၢ်အဲၣ်စ့န့ၣ်မ့ၢ်ဝဲဒၣ်တၢ်အၢခဲလၢာ်အဂံၢ်ခီၣ်ထံး, ဒီးအဝဲန့ၣ်မ့ၢ်ဝဲဒၣ်နီၤ ဟံၣ်ဖိဃီဖိတဒူၣ်အံၤ, ဒီးပၢ်တဂၤအံၤတၢ်အဲၣ်ကျိၣ်အဲၣ်စ့တဝဲန့ၣ်နီၤ တုၤဒၣ်လဲာ်လၢအဘၣ်မၤသံက့ၤဟံၣ်ဖိဃီဖိ, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ လဲၤဟံးန့ၢ်ဒၣ်သုထံနီၤ မံလီၤဝဲဒၣ်လၢသုလီၢ်မံနီၤ, ဒီးဒိကနၣ်ဝဲဒၣ်နီၤ တၢ်လၢယကစးတဲပျးဝဲဒၣ်သုသ့ၣ်တဖၣ်ဘၣ်ဃးဝဲဒၣ်လၢဟံၣ်ဖိဃီဖိဝဲအံၤအဂ့ၢ်န့ၣ်လီၤ. ဒီးခဲအံၤန့ၣ် ကမ့ၢ်ဝဲဒၣ်နီၤ ကမ့ၢ်ဝဲဒၣ်လၢ February နီၤ 24, 2019 မဟါကန့ၣ် တၢ်ဂ့ၢ်လၢအဘၣ်ဃးဝဲဒၣ်လၢ Mallory Beach နီၤ လၢအမ့ၢ်ဝဲဒၣ် ပိာ်မုၣ်သးစၢ်တဂၤတဝဲန့ၣ် ဖျိးကွံာ်ဝဲဒၣ်လၢချံပူၤတဝဲနီၤ, ဒီးအဝဲန့ၣ်မ့ၢ်ဝဲဒၣ် ပိာ်မုၣ်သးစၢ်တဂၤအံၤနီၤ, တဂၤအံၤမ့ၢ်နီၤ, ပိာ်မုၣ်သးစၢ်အဝဲအတဲာ်တီမ့ၢ်နီၤ, ဒီးအဝဲသ့ၣ်လဲၤဒိးဝဲဒၣ်ချံန့ၣ် ချံကဘီဖိန့ၣ် ခဲလၢာ်ခဲဆ့န့ၣ် လွံၢ်ဂၤမ့ၢ်နီၤ, တၢ်ဂ့ၢ်ဝဲန့ၣ်ပတဲဒၣ်ဝံၤလံ, ဒီးတၢ်ဂ့ၢ်ဘၣ်ထွဲစံၣ်ညါတတီၤလၢယကတဲခဲအံၤန့ၣ် ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်လၢနီၤ ဘၣ်ဃးဒၣ်တၢ်ကဲထီၣ်ဝဲဒၣ်လၢ တၢ်မၤသံဝဲဒၣ်, တၢ်မၤသံဝဲဒၣ်နီၤ ဒီဖိမိၢ်ခံဂၤအံၤနီၤ Paul ဒီးအမိၢ်အဂ့ၢ်န့ၣ်လီၤ. ဒီးတၢ်မၤသံဝဲဒၣ် Paul ဒီးအမိၢ်အဂ့ၢ် ဒီးကတဲပျးဝဲဒၣ်သုတၢ်ဂ့ၢ်ဝဲန့ၣ်ခဲအံၤနီၤ, အဝဲန့ၣ်မ့ၢ်ဒၣ် Paul ဒီးအမိၢ်တဝဲ, ဒီးကဲထီၣ်ဝဲဒၣ်လၢလါ June 7 သီ, လီၤစိၤ 7 သီ 2021 ဖဲန့ၣ် ဒီး Alex Murdaugh ဒၣ်ဝဲန့ၣ် အဝဲ ကိးဝဲဒၣ်ပလံးနီၤ, ကိးဝဲဒၣ်ပလံး ဒီးမ့ၢ်ဝဲဒၣ်ဖဲတၢ်ခံးနီၤ အနၣ်ရံၣ် 17 မံးနံးဖဲန့ၣ် ဒီးအဝဲကိးဝဲဒၣ် 911 မ့ၢ်နီၤ, ဒီးလၢအဝဲတၢ်ကိးပူၤန့ၣ်နီၤ အဝဲဟီၣ်သံယၢၤဂီၤဒီးတဲဝဲဒၣ်နီၤ, အဝဲလဲၤလၢတၢ်ချၢ လဲၤဝဲဒၣ်လၢအမိၢ်လၢအဘၣ်ဝဲဒၣ်နီၤ သငယ်ပျၢ်တၢ်ဆါတဂၤဟံၣ်ဒီး ဟဲက့ၤဘျီဒ်န့ၣ် ထံၣ်ဝဲဒၣ်အဖိခွါ လၢအမ့ၢ်ဒၣ် Paul ဒီးအမါလၢအမ့ၢ်ဒၣ် Maggie တဝဲန့ၣ် ဘၣ်တၢ်ခးသံဝဲဒၣ်အီၤလၢအဝဲသ့ၣ်အဟံၣ်လၢ အမ့ၢ်ဝဲဒၣ်နီၤ တၢ်လီၢ်ဖဲအံၤန့ၣ်လီၤနီၤ. ဒီးအဝဲ ဖဲန့ၣ်န့ၣ်နီၤ အဝဲတဲဝဲဒၣ်လၢနီၤ ပှၤခးသံဝဲဒၣ်အဖိခွါဒီးအမါန့ၣ် ကဘၣ်မ့ၢ်ဝဲဒၣ် ပှၤလၢအသးဟ့ဝဲဒၣ်အီၤ ခီဖျိလၢတၢ်ကဲထီၣ်ဝဲဒၣ်လၢ သးစၢ်မုၣ်လၢအလီၤတဲာ်ဝဲဒၣ်လၢထံကျါဒီးအသံ, ခီဖျိလၢအဝဲအဖိခွါတဝဲနီဝဲဒၣ်ချံ, ဒီးလီၤဂာ်ဝဲဒၣ်လၢပှၤသးဟ့ဝဲဒၣ်အဖိခွါ ဒီးအမါတဝဲ ဒီးပှၤခးသံဝဲဒၣ်အဝဲန့ၣ်လီၤ. ဒီးအဝဲကိးဝဲဒၣ်နီၤ 911 ဖဲန့ၣ်န့ၣ်နီၤ ပလံးသ့ၣ်မတၤသ့ၣ်န့ၣ်နီၤ ဟဲဝဲဒၣ်လၢအဝဲအဟံၣ်နီၤ လၢအကရၢဖးလဲၢ်ဝဲအံၤနီၤ ဟဲဝဲဒၣ် ဒီးဖဲန့ၣ်ထံၣ်ဘၣ်ဝဲဒၣ် Paul ဒီးအမိၢ်တဝဲန့ၣ်နီၤ ကျိဘၣ်အီၤတဘျုးထံၣ်ညါ, ကျိဘၣ်အီၤတဘျုးထံၣ်ညါဒီးသံဝဲဒၣ်န့ၣ်လီၤနီၤ. ဒီးဘၣ်ဃးဝဲဒၣ်တၢ်ဂ့ၢ်ဝဲန့ၣ်နီၤ Paul တဝဲန့ၣ်နီၤ တဲဝဲဒၣ်လၢနီၤ အဝဲဟဲက့ၤဒီးထံၣ်ဝဲဒၣ်အမါဒီးအဖိသံဝဲဒၣ်နီၤ, ဒီးပှၤသံကွၢ်လၢအလဲၤဖဲလဲၣ်က့ၤဖဲလဲၣ် တဲဒၣ်လၢအလဲၤတီၢ်ဝဲဒၣ် golf မ့ၢ်ဝံၤန့ၣ် အလဲၤဝဲဒၣ်လၢအမိၢ်အဟံၣ်နီၤ, ဒီးအဝဲပာ်ဖျါထီၣ်ဝဲဒၣ်ဒ်န့ၣ်နီၤ, ဒီးလၢလါကိၤ 8 သီဖဲန့ၣ်န့ၣ်နီၤ လါကိၤ 8 သီနီၤ 2021 မ့ၢ်နီၤ အဝဲခးသံဝဲဒၣ် အမါဒီးအဖိခွါလၢလါကိၤ 7 သီ 2021 ဘၣ်ဆၣ်ဒီးတတဲဝဲဒၣ်လၢအခးသံဘၣ်. ဒီးလၢလါကိၤ 8 သီ 2021 ဖဲန့ၣ်န့ၣ် ပလံးတဝဲန့ၣ်နီၤ ဘိးဘၣ်ရၤလီၤဝဲဒၣ်လၢတၢ်ကစီၣ်ပူၤလၢ double homicide နီၤ, double homicide စံးတၢ်န့ၣ်နီၤ တၢ်မၤသံဝဲဒၣ် ပှၤခံဂၤတဘျီဃီ ကဲထီၣ်ဝဲဒၣ်လၢ Murdaugh အကရၢဒီးအဟံၣ်တၢ်လီၢ်ဖဲန့ၣ်န့ၣ်လီၤ. ဒီးလၢလါကိၤအသီ 10 2021 ဖဲန့ၣ်န့ၣ်နီၤ ပလံးတဝဲန့ၣ် interview ဝဲဒၣ် Alex Murdaugh နီၤ လၢအမ့ၢ်ဒၣ်ပၢ်တဂၤအံၤနီၤ လၢအဝဲန့ၣ်ဒီနၣ်ရံၣ်အတီၢ်ပူၤညါနီၤ ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်လၢ မုၢ်တနၤန့ၣ် လၢလါကိၤ 7 သီ ဟါလီၤခီအနၣ်ရံၣ် 17 မံးနံးဖဲန့ၣ် ဒီးလၢအမ့ၢ်ဒၣ်လၢ 2021 အပူၤ ပလံး interview ဝဲဒၣ်အဝဲတၢ်ဂ့ၢ်ဝဲန့ၣ် ဒီးတုၤဃီၤဝဲဒၣ်လၢလါကိၤ 11 သီ 2021 ဖဲန့ၣ်န့ၣ် ဘၣ်တၢ်မၤဝဲဒၣ်တၢ်ပာ်လီၤက့ၤဝဲဒၣ် Paul ဒီးအမိၢ်နီၤ Maggie Murdaugh ဝဲအံၤနီၤ စံးတၢ်န့ၣ် အတၢ်သံအမူတဝဲန့ၣ် ဘၣ်တၢ်မၤဝဲဒၣ်လၢ လါကိၤ 11 သီ 2021 ဒီးလၢလါကိၤ 14 သီ 2021 ဖဲန့ၣ်န့ၣ် Colleton County Coroner ဒၣ်ဝဲ ပာ်ဖျါဝဲဒၣ်လၢနီၤ Paul ဒီးအမိၢ်လၢ Maggie တဝဲန့ၣ် သံဝဲဒၣ် ခီဖျိလၢအဘၣ်ဝဲဒၣ်နီၤ ကျိတဘျုးထံၣ်နီၤ တၢ်ခးသံဝဲဒၣ်အီၤ ဒီးကဲထီၣ်ဝဲဒၣ်လၢ လါကိၤ 7 သီ 2021 ဟါလီၤခီ 9 နၣ်ရံၣ်ဒီး 9 နၣ်ရံၣ်တခီ အဘၢၣ်စၢၤဖဲန့ၣ်နီၤ. အဃိန့ၣ် Alex ဒၣ်ဝဲန့ၣ် အဝဲကိးဝဲဒၣ် 911 လၢအနၣ်ရံၣ် 17 မံးနံးဖဲန့ၣ်မ့ၢ်ဧါ, အနၣ်ရံၣ် 17 မံးနံးဖဲန့ၣ်န့ၣ် အဝဲကိးဝဲဒၣ်ပလံး ဒီး ပှၤလၢအကဲဝဲဒၣ် ပှၤစံးဝဲဒၣ်ပှၤသံအီၤန့ၣ် ပာ်ဖျါထီၣ်ဝဲဒၣ်လၢတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ 9 နၣ်ရံၣ်ဒီး 9 နၣ်ရံၣ်တခီအဘၢၣ်စၢၤနီၤ တၢ်ခးသံဝဲဒၣ် Maggie ဒီး Paul န့ၣ်လီၤ. ဒီးလၢလါကိၤ 16 သီ 2021 ဖဲန့ၣ်န့ၣ်နီၤ ပလံးတဝဲန့ၣ်နီၤ လၢ ပလံး ပီၢ်ရီရူတဝဲနီၤ လၢဒုးအိၣ်ထီၣ်ဝဲဒၣ် 24 နၣ်ရံၣ်နီၤ tip line နီၤ စံးတၢ်န့ၣ် အဝဲသ့ၣ်ဖဲန့ၣ်အဆၢကတီၢ်န့ၣ် တဆိကမိၣ်ဒံးဝဲဒၣ်လၢ Alex Murdaugh ဝဲအံၤန့ၣ် မၤသံဝဲဒၣ်အဖိမါဒံးဘၣ်နီၤ. ဘၣ်မနုၤဃိလဲၣ်နီၤ ပှၤကဘၣ် investigate မ့ၢ်ဧါ ပှၤကဘၣ်ဃုဝဲဒၣ်တၢ်အုၣ်ကီၤသ့ၣ်ခဲလၢာ်ခဲဆ့နီၤ. အဃိန့ၣ်နီၤ နဟံၣ်ဖိဃီဖိမ့ၢ်သံတဂၤဂၤန့ၣ်နီၤ တိၢ်နီၣ်ဃာ် ပလံးဒၣ်ဝဲန့ၣ်နီၤ ကဃိထံနၤဆိကတၢၢ်လီၤနီၤ. နမ့ၢ်တမၤသံဒၣ်လဲာ် အဝဲန့ၣ်နီၤ မ့ၢ်ဝဲဒၣ်ပလံးအတၢ်ဘျၢလီၤ. ဒ်သိးပှၤလၢအဘူးကတၢၢ်ဒီးပှၤသံတဂၤန့ၣ် အဝဲဃိထံသ့ၣ်ညါဝဲဒၣ် ဒီး Paul ဒီးအမိၢ်သံဝဲဒၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ပလံးတဝဲဒုးအိၣ်ထီၣ်ဝဲဒၣ် လီၤတဲစိလၢဒ်သိးပှၤလၢမ့ၢ်သ့ၣ်ညါထွဲနီၤ ပှၤလဲၤခးသံတၢ်မ့ၢ်ဂ့ၤ တၢ်လၢအလီၤဆီတမံၤတမံၤလၢအဘၣ်ထွဲဝဲဒၣ်နီၤ တၢ်မၤသံတၢ်အဂ့ၢ်ဝဲန့ၣ်နီၤ ကကိးဝဲဒၣ် phone အဂီၢ်နီၤ 24 နၣ်ရံၣ်အတီၢ်ပူၤကိးန့ၢ်လီၤဒ်န့ၣ်မ့ၢ်နီၤ. ဒီးလၢလါကိၤ 17 သီ 2021 ဖဲန့ၣ်န့ၣ်နီၤ Alex Murdaugh အဝဲၢ်ကၠီနီၤ လၢအမ့ၢ်ဒၣ် Randy Murdaugh ဒီးအဝဲန့ၣ် John Marvin Murdoch တဝဲန့ၣ် အဝဲသ့ၣ်န့ၣ် ဘၣ်တၢ် interview ဝဲဒၣ်လၢ ABC တၢ်ကစီၣ်ဖဲန့ၣ်, ဒီးအဝဲသ့ၣ်န့ၣ်ဃ့ထီၣ်ဝဲဒၣ်နီၤ ပှၤကမျၢၢ်လၢ ဒ်သိးအမ့ၢ်သ့ၣ်ညါထွဲဘၣ်ဖုး တၢ်ကဲထီၣ်ဝဲဒၣ်အံၤနီၤ, ပှၤလၢအကဲဝဲဒၣ်အဝဲသ့ၣ်ဟံၣ်ဖိဃီဖိအဒုၣ်အဒါန့ၣ် ကကိးဝဲဒၣ်ပျဲ ဒီးကပာ်ဖျါထီၣ်ဝဲဒၣ်နီၤ. ဘၣ်မနုၤဃိလၢအဝဲသ့ၣ်စ့ၢ်ကီးန့ၣ်နီၤ တဆိကမိၣ်ဝဲဒၣ်လၢ ဒီပုၢ်ဝဲၢ်ခွါဝဲအံၤအကစၢ်တဝဲန့ၣ် ကမၤသံက့ၤဝဲဒၣ်နီၤ အဖိဒီးအမါဘၣ်နီၤ, ကမၤသံက့ၤအဖိအမါဘၣ်နီၤ. အဃိသတးန့ၣ်နီၤ အဝဲသ့ၣ်စ့ၢ်ကီးလၢ interview န့ၣ် ဃ့ထီၣ်ဝဲဒၣ်တၢ်မၤစၢၤနီၤ. ဒီးတုၤဃီၤဝဲဒၣ်လၢလါ June 21, 2021 ဖဲန့ၣ်န့ၣ် SLAT လၢဘၣ်တၢ်ဒုးအိၣ်ထီၣ်ဝဲဒၣ်လၢပျဲအကြူးလၢအဃိထံၣ်သ့ၣ်ညါတၢ်ဝဲန့ၣ်နီၤ, အဝဲသ့ၣ်တဖၣ်န့ၣ် ပျၢ်လီၤဝဲဒၣ်တၢ်ဂ့ၢ်လၢအဘၣ်ဃးဝဲဒၣ်လၢ တၢ်မၤသံဝဲဒၣ် တၢ်မၤသံကဲထီၣ်သးအနၢ်ဝဲန့ၣ်, ဒီးလၢလါ June 23 သီ 2021 ဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢ ပျဲတဝဲထၢဖှိၣ်ဝးဖှိၣ်ဝဲန့ၣ်နီၤ, အဝဲသ့ၣ် ဖဲန့ၣ်က့ၤကွၢ်ကဒါက့ၤဝဲဒၣ်လၢ 2015 ဖဲန့ၣ် ပှၤသးစၢ်လၢအမံၤမ့ၢ်ဒၣ် Stephen Smith တဂၤနီၤ, အသံဝဲဒၣ်အဂ့ၢ်အကျိၤနီၤ, အဝဲသ့ၣ် က့ၤဃုသ့ၣ်ညါက့ၤဝဲဒၣ်နီၤ, ဘၣ်မနုၤဃိလဲၣ်နီၤ, အဝဲသ့ၣ်တူၢ်ဘၣ်ဝဲဒၣ်လၢ ဘၣ်သ့ၣ်သ့ၣ်တၢ်ဘၣ်ထွဲလိာ်သးတဝဲန့ၣ်နီၤ, ကအိၣ်ဝဲဒၣ်တမံၤမံၤနီၤ, အဃိသတးန့ၣ်နီၤ အဝဲသ့ၣ်န့ၣ်နီၤ လဲၤဃုသ့ၣ်ညါဝဲဒၣ်, ဒီးအဝဲန့ၣ်မ့ၢ်ဒၣ်သးစၢ်တဂၤလၢဘၣ်တၢ်မၤသံဝဲဒၣ်အီၤလၢ 2015, 2015 ဖဲန့ၣ် ဒီးအဝဲအမံၤမ့ၢ်ဒၣ် Stephen Smith ဒၣ်ဝဲ, ဒီးလီၤဂာ်ဝဲဒၣ်လၢနီၤ သးစၢ်ဖိဂၤအံၤန့ၣ်နီၤ အဝဲန့ၣ်တၢ်မၤသံဝဲဒၣ်အီၤနီၤ, ခီၣ်ထံးန့ၣ် ပှၤတဲဝဲဒၣ်လၢ ကါတဲာ်အီၤဝံၤဒီး ပှၤတဲာ်အီၤဝံၤဒီးပှၤစံၣ်မ့ၢ်နီၤ, ဘျီဒ်န့ၣ် ဘၣ်ဆၣ်ဒီးလၢခံန့ၣ် ပှၤထံၣ်ဝဲဒၣ်လၢနီၤ အဝဲန့ၣ်နီၤ အသံဝဲဒၣ်န့ၣ် ပှၤလဲၤပာ်အီၤန့ၣ် လၢတၢ်လီၢ်လၢအဃါဃၢၤ စံးတၢ်န့ၣ် အဒိကါမ့ၢ်တဲာ်သံဘၣ်ဖုးပှၤန့ၣ် ကအိၣ်လၢကျဲမုၢ်ခိၣ်လီၤမ့ၢ်ဧါ, အဝဲဒ်န့ၣ် တအိၣ်လၢကျဲမုၢ်ခိၣ်လၢအကါဟးဂီၤလီၤဘၣ်နီၤ, အိၣ်ကၠီၤကၠိဝဲဒၣ်လၢတၢ်လီၢ်လၢအကါဟးဂီၤလီၤ, ဒီးအဝဲသံဝဲဒၣ်အလီၢ်န့ၣ် အိၣ်ကၠီၤကၠိဝဲဒၣ်ဒီး Alex Murdaugh နီၤ, ဟံၣ်ဖိဃီဖိတဒူၣ်ဝဲအံၤ အဟံၣ်န့ၣ်နီၤ 15 မံၤလၢ်ဖဲန့ၣ်, ဒီး ပှၤတနီၤနီၤန့ၣ် speculate ဝဲဒၣ်နီၤ, စံးတၢ်န့ၣ် အဒိတဲဒၣ်လၢမ့ၢ်ဝဲဒၣ်လၢ ဟံၣ်ဖိဃီဖိဝဲအံၤန့ၣ်နီၤ အဖိခွါလၢအဒိၣ်တဂၤနီၤ လၢအမ့ၢ်ဝဲဒၣ် Buster Murdaugh တဝဲန့ၣ် ဘၣ်သ့ၣ်သ့ၣ်မၤသံဝဲဒၣ်သးစၢ်တဂၤန့ၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် Buster Murdaugh နီၤ, လၢအခိၣ်ဆူၣ်ဂီၤအသးနံၣ်စဘီၣ်တဂၤန့ၣ်နီၤ မ့ၢ်ဝဲဒၣ် Alex Murdaugh အဖိခွါအဒိၣ်မ့ၢ်နီၤ, ဒီးဖဲန့ၣ် 2015 ဖဲန့ၣ်န့ၣ် အဝဲအသးစၢ်ဒ်လီၤမ့ၢ်နီၤ, ဒီးအဂၤတမံၤန့ၣ် အဝဲသ့ၣ်ဟံၣ်ဖိဃီဖိန့ၣ် အမံၤဒိၣ်ဝဲဒၣ်လၢ အမ့ၢ်မၤကမူၣ်ကမၣ်တၢ်သိၣ်တၢ်သီတဘျီ တၢ်သိၣ်တၢ်သီသ့ၣ်န့ၣ်နီၤ အါတက့ၢ်ပှၤပျဲပူၤအီၤ, အဃိန့ၣ်နီၤ ဘၣ်ဃးဝဲဒၣ်လၢပှၤသးစၢ်တဂၤအံၤသံဝဲဒၣ်အဂ့ၢ်န့ၣ်နီၤ ပျဲတဝဲန့ၣ်နီၤ အဝဲသ့ၣ် ဃုဝဲဒၣ် evidence နီၤ တၢ်အုၣ်ကီၤ ဒီးအဲၣ်ဒိးသ့ၣ်ညါဝဲဒၣ်လၢမ့ၢ်အဘၣ်ထွဲဘၣ်ဖုးဝဲဒၣ်နီၤ ဟံၣ်ဖိဃီဖိဝဲအံၤဧါနီၤ, ဒီးလၢလါ June 25, 2021 ဖဲန့ၣ်န့ၣ်နီၤ ဖဲန့ၣ်န့ၣ် ပှၤတပာ်ဖျါထီၣ်ဒံးဝဲဒၣ်လၢ Alex Murdaugh နီၤ ပၢ်တဂၤဝဲအံၤနီၤ အမၤသံဝဲဒၣ်အဖိ ဒီးအမါန့ၣ် တၢ်တပာ်ဖျါထီၣ်ဒံးဘၣ်နီၤ, ဘၣ်သ့ၣ်သ့ၣ်ပျဲတဝဲန့ၣ် တဒိးန့ၢ်ဘၣ်ဒၣ်တၢ်အုၣ်ကီၤခဲလၢာ်ခဲဆ့ဒံးဘၣ်, ဒီးတမံၤန့ၣ် အဝဲကဲစ့ၢ်ကီးဝဲဒၣ်ပီၢ်ရီလၢအမံၤဟူသၣ်ဖျါတဂၤစိၤဒီးနီၤ ပျဲတဝဲန့ၣ်နီၤ အဝဲန့ၣ် တပာ်ဖျါထီၣ်ဒံးဝဲဒၣ်တၢ်အုၣ်ကီၤသ့ၣ်ခဲလၢာ်ဘၣ်, ဘၣ်သ့ၣ်သ့ၣ်ပျဲကသ့ၣ်ညါပာ်စၢၤတၢ်တမံၤမံၤ, ဘၣ်ဆၣ်ဒီးတုၤလီၤဝဲဒၣ်လၢအဝဲန့ၣ် July, sorry လါ June 25 သီဖဲန့ၣ်န့ၣ် Murdaugh family နီၤ ဟံၣ်ဖိဃီဖိဝဲအံၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ ပှၤမ့ၢ်ဟဲဟ့ၣ်ဝဲဒၣ် တၢ်ကစီၣ်လၢဘၣ်ဃးဝဲဒၣ်လၢ Paul ဒီးအမိၢ်နီၤ Maggie နီၤ double homicide နီၤ တၢ်မၤသံဝဲဒၣ်ပှၤခံဂၤဝဲအံၤန့ၣ် အဝဲသ့ၣ်ကဟ့ၣ်ဝဲဒၣ် စ့နီၤ reward န့ၣ် တကလီၢ်နီၤ တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် ပှၤလၢအမၤသံဝဲဒၣ်ကစၢ်ဟံၣ်ဖိဃီဖိတဂၤန့ၣ် ထုးထီၣ်ဝဲဒၣ်စ့တကလီၢ်ဒီးတဲဝဲဒၣ်လၢ ပှၤမ့ၢ်ဟဲပာ်ဖျါထီၣ်န့ၢ်အီၤတၢ်ဂ့ၢ်တၢ်ကျိၤနီၤ လၢအဘၣ်ထွဲဝဲဒၣ်ဒီး အဝဲန့ၣ် အဖိခွါဒီး အမါတဝဲ ဘၣ်တၢ်မၤသံဝဲဒၣ်အဂ့ၢ်န့ၣ်နီၤ ကဟ့ၣ်ဝဲဒၣ်နီၤ စ့တကလီၢ်နီၤ reward တဝဲနီၤ စ့တဝဲတကလီၢ်နီၤ ပာ်ဖျါထီၣ်ဝဲဒၣ်ဒ်န့ၣ် ဒီး တုၤလီၤဝဲဒၣ်လၢ July နီၤ 7 သီ 2021 ဖဲန့ၣ်န့ၣ် ပီၢ်ရီလၢပာ်ဖျါထီၣ်ဝဲဒၣ် ပီၢ်ရီလၢ လူၤစၢၤဝဲဒၣ် Mallory Beach နီၤ သးစၢ်မုၣ်တဂၤလၢအလီၤတဲာ်ဝဲဒၣ်လၢထံကျါဒီးအသံနီၤ လၢခီဖျိလၢ Paul တဝဲ မူၤသံဒီးနီၣ်ဝဲဒၣ်နီၤ အဝဲန့ၣ် ချံကဘီတဂၤနီၤ ဒီးသးစၢ်မုၣ်ဝဲလီၤတဲာ်သံအဂ့ၢ်တဝဲန့ၣ်နီၤ အဝဲတဝဲန့ၣ် တီထီၣ်ဝဲဒၣ် petition နီၤ တီထီၣ်ဝဲဒၣ်လၢကွီၢ်ဘျီၣ်တဝဲနီၤ လၢတၢ်က ပာ်ဝဲဒၣ်တၢ်ကမၣ်လၢ Murdaugh နီၤ Paul Murdaugh အလိၤနီၤ လၢအမ့ၢ်ဝဲဒၣ်ပှၤတဂၤလၢအမၤသံဝဲဒၣ်သးစၢ်မုၣ်ဝဲ မၤသံစံးတၢ်န့ၣ် ခီဖျိလၢအဝဲအတၢ်တပာ်လုၢ်ပာ်ကဲန့ၣ် ကဲထီၣ်ဝဲဒၣ်တၢ်သံလၢသးစၢ်မုၣ်ဂၤအံၤနီၤ အတၢ်သံကဲထီၣ်ဝဲဒၣ်. ဒီးလၢလါ July 14 သီ 2021 ဒဝဲန့ၣ် ဖဲလီၤအဝဲန့ၣ် ပှၤလဲၤထီၣ်ဝဲဒၣ်လၢကီၢ်ဘျီၣ်လၢလဲၤထီၣ်ဒိကနၣ်ဝဲဒၣ်တၢ်ဖဲန့ၣ်န့ၣ် စံၣ်ညီၣ်ကွီၢ်တဝဲန့ၣ် တဲဝဲဒၣ်လၢအဝဲသ့ၣ်န့ၣ် ကကွၢ်နုာ်ဝဲဒၣ်တၢ်ဂ့ၢ်ဝဲအံၤနီၤ ဘၣ်ဃးလၢသးစၢ်မုၣ်ဝဲအံၤအတၢ်သံန့ၣ် မ့ၢ်အဘၣ်ထွဲလိာ်သးဒီး Paul ဒီးအမိၢ်အတၢ်သံဝဲအံၤသပှၢ်တၢၢ်ဧါနီၤ. အဃိသတးန့ၣ် နကွၢ်စၢ်နီၤ တၢ်ဂ့ၢ်ဝဲအံၤန့ၣ် show ဒိၣ်မး လီၤဂာ်ဝဲဒၣ်ဒ်သိး Korea drama နီၤ. အဃိသတးန့ၣ် ဒိကနၣ်ထံထံ ဒီးတုၤလီၤဝဲဒၣ်လၢ July, sorry, July 22 သီ 2021 ဖဲန့ၣ်န့ၣ် ပလံးလၢအဃိထံသ့ၣ်ညါတၢ်နီၤ ဘၣ်ဃးဝဲဒၣ်လၢ Paul ဒီး Maggie နီၤ Paul ဒီး Maggie သံအဂ့ၢ်န့ၣ် အဝဲသ့ၣ်ပျၢ်လီၤဝဲဒၣ် 911 တၢ်ကိးနီၤ 911 တၢ်ကိး လၢဘၣ်ဃးဝဲဒၣ်လၢ Alex Murdaugh နီၤ ပၢ်တဂၤန့ၣ် ကိးဝဲဒၣ် 911 နီၤ ဒီးတဲဒၣ်လၢပှၤမၤသံအမါဟံၣ် ဒီးအဝဲဟီၣ်သ့ၣ်ဟီၣ် ပတဲတၢ်လဲၤလီၤဂာ်ဒ်သိးအသူၣ်အုးသးအုး သူၣ်ဘၣ်ဒိသးဘၣ်ဒိနီၤ ပလံးပျၢ်လီၤဝဲဒၣ်တၢ်ဝဲန့ၣ် ဒီး August 6 သီ 2021 ဖဲန့ၣ်န့ၣ် magazine လၢအကဲဒၣ် People magazine တဝဲန့ၣ်နီၤ စးထီၣ်ပာ်ဖျါထီၣ်ဝဲဒၣ် ပှၤဒီဖိမိၢ်ခံဂၤအံၤ တၢ်မၤသံဝဲဒၣ်အဂ့ၢ်နီၤ စးထီၣ်ဖဲန့ၣ်န့ၣ် ဟူထီၣ်သးလီဝဲဒၣ်လၢထံကီၢ်ဒီဘ့ၣ် ဒီးလါ August 13 2021 ဖဲန့ၣ်န့ၣ် အဝဲန့ၣ် Alex Murdaugh တဝဲနီၤ ဘၣ်တၢ် interview အီၤ ဖဲန့ၣ်န့ၣ် ပှၤ interview အီၤန့ၣ် အဝဲစံးဆၢတၢ်န့ၣ်နီၤ အတဘၣ်လီၢ်ဘၣ်စးဘၣ်နီၤ အတဲဒၣ်တဘျီတမံၤတဘျီတမျိုးဒ်န့ၣ်နီၤ ဒီးတၢ်စးထီၣ်ပာ်သူၣ်ပာ်သးဝဲဒၣ်နီၤ ဘၣ်မနုၤဃိလၢအဝဲအတၢ်စံးဆၢသ့ၣ်တဖၣ်တပိာ်လိာ်သးခံလဲၣ်နီၤ တပိာ်လိာ်သးခံလဲၣ် ဒီးတုၤလီၤဝဲဒၣ်လၢ September 2 သီနီၤ 2021 ဖဲန့ၣ်န့ၣ် တၢ်စးထီၣ် အဝဲန့ၣ် investigate ဝဲဒၣ် Alex Murdaugh နီၤ ဘၣ်ဃးဝဲဒၣ်လၢ တၢ်ထံၣ်န့ၢ်ဝဲဒၣ်နီၤ check နီၤ check လၢအအိၣ်ဝဲဒၣ်လၢအဝဲအစပွဲဖီခိၣ်မ့ၢ်နီၤ အဝဲန့ၣ် ပီၢ်ရီကရၢတဝဲလၢအဝဲ အ company တဝဲနီၤ စးထီၣ် သမံသမိးမ့ၢ်နီၤ ခီဖျိလၢပှၤထံၣ်န့ၢ်ဝဲဒၣ်တၢ်တဘၣ်လီၢ်ဘၣ်စးနီၤ လၢ check တဝဲန့ၣ် အိၣ်ဝဲဒၣ်လၢအဝဲအစပွဲခိၣ်အဂ့ၢ် ဒီး September 3 သီ 2021 ဖဲန့ၣ်န့ၣ်နီၤ ပီၢ်ရီ company ဝဲန့ၣ်န့ၣ်နီၤ တဲဝဲဒၣ် Alex Murdaugh လၢနီၤ မ့ၢ်အဟံးန့ၢ်ဝဲဒၣ်အစ့နီၤ စံးတၢ်န့ၣ် မ့ၢ်အဃုန့ၢ်ဝဲဒၣ် company အစ့ဧါနီၤ မ့ၢ်အဃုန့ၢ် company အစ့ဧါနီၤ ဒီး ဖဲန့ၣ်န့ၣ်နီၤ အတၢ်ဂ့ၢ်ဟဲထီၣ်အသီတခါ ဘၣ်ဃးဝဲဒၣ်လၢအဝဲဃုဝဲဒၣ် company အစ့ဝဲန့ၣ်ဒၣ်ဝဲနီၤ တုၤလၢ September 6 သီ 2021 ဖဲန့ၣ်န့ၣ် Alex Murdaugh တဝဲန့ၣ်နီၤ အဝဲဘိးဘၣ်ရၤလီၤဝဲဒၣ်လၢနီၤ အဟးထီၣ်ဝဲဒၣ်လၢ တၢ်မၤလံ အ retire ဝဲဒၣ်လံနီၤ တဲဝဲဒၣ်လၢတမၤလၢၤတၢ်ဒ်သိးပီၢ်ရီတဂၤလၢၤဘၣ် ခီဖျိလၢ အဝဲအီဝဲဒၣ်ကသံၣ်ကသီလၢအမ့ၢ်ဝဲဒၣ် oxycodone နီၤ ကဲတၢ်မူၤတၢ်ဘှီတကလုာ်နီၤ အဃိသတးန့ၣ် အဝဲကနုာ်လီၤဝဲဒၣ်လၢတၢ်ကူစါယါဘျါဒီးကဟးထီၣ်ဝဲဒၣ်နီၤ အဝဲတဲဝဲဒၣ်ဒ်န့ၣ် ဘၣ်ဆၣ်ဒီးအနီၢ်ကီၢ်အီၤဒ်န့ၣ် အတၢ်ဂ့ၢ်အီၤဒ်န့ၣ်နီၤ မ့ၢ်ဝဲဒၣ်လၢ အဝဲတဝဲဃုဝဲဒၣ်စ့လၢအ company ဒီးဃုဝဲဒၣ်စ့သ့ၣ်တဖၣ်လၢအကကွဲၢ်နီၤ ဒီးဒိကနၣ်နီၤ twist အသီတခါနီၤ တၢ်မၤသးလီၤဆီအသီတခါကဟဲထီၣ်ဝဲဒၣ်ဖဲအံၤနီၤ ဒီးလၢ September 7 သီ 2021 ဖဲန့ၣ်တဝဲန့ၣ် အဝဲန့ၣ် 21 ဖဲန့ၣ်န့ၣ်နီၤ တၢ်ကဲထီၣ်ကဒီးဝဲဒၣ် အသီတမံၤနီၤ တၢ်ကဲထီၣ်ဝဲဒၣ်အသီတမံၤလၢ အဝဲန့ၣ် Alex Murdaugh နီၤ ပှၤတဂၤအံၤန့ၣ်နီၤ အတဲဝဲဒၣ်လၢ ပှၤခးဝဲဒၣ်အခိၣ်သၣ်ဃံနီၤ တဲဒၣ်လၢအဝဲ နီၣ်ဝဲဒၣ်သိလ့ၣ်ဘျီန့ၣ် အသိလ့ၣ်အပဲၤတဝဲန့ၣ် ကလံၤလီၤ ဒီးအဝဲပတုာ်ဝဲဒၣ်ကါဒီးဃ့ဝဲဒၣ်တၢ်မၤစၢၤဆၢကတီၢ်န့ၣ် ကါဂၤတခိၣ်ဒီးဟဲပတုာ်ဝဲဒၣ် ဒီးဆိကမိၣ်ဝဲဒၣ်လၢအတၢ်ကမၤစၢၤအီၤ ဘၣ်ဆၣ်ဒီးပှၤတဂၤန့ၣ် ခးဝဲဒၣ်အဝဲခိၣ်သၣ်ဃံနီၤ မ့ၢ်ဝံၤန့ၣ်စံၣ်ဝဲဒၣ်နီၤ ဒီးဖဲန့ၣ်န့ၣ်နီၤ အဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢတၢ်ခးဘၣ်ကဒီးအခိၣ်သၣ်ဃံနီၤ အဃိသတးန့ၣ် မတၤခးကဒီးအဝဲအခိၣ်သၣ်ဃံလဲၣ်နီၤ ကဲထီၣ်ကဒီးအသီတမျိုးလံနီၤ အဃိသတးန့ၣ် ပှၤတဂၤဝဲအံၤန့ၣ် အ case ဒၣ်ဝဲန့ၣ်နီၤ ဘံဘူစှၤသၢဒီးအါထီၣ်အါထီၣ်ဝဲဒၣ်နီၤ ဒီး တုၤလီၤဝဲဒၣ်လၢ September 8 သီ 2021 ဖဲန့ၣ်န့ၣ် South Carolina ကီၢ်ဘျီၣ်လၢအထီကတၢၢ်ဒၣ်ဝဲန့ၣ်နီၤ ပိတ်ကွံာ်ဝဲဒၣ်ပှၤတဂၤအံၤအ license နီၤ စံးတၢ်န့ၣ် အဝဲကဲပီၢ်ရီတန့ၢ်လၢၤဘၣ်နီၤ, တၢ်ပဲာ်ကွံာ်ဝဲဒၣ် license လံ ဘၣ်မနုၤဃိလဲၣ်, အဝဲဃုာ်ဝဲဒၣ် company အစ့သ့ၣ်တဖၣ်န့ၣ် လၢအကကွဲၢ်ညါ, ဒီးလၢအဃုာ်ဝဲဒၣ် company အစ့အကျါတခါန့ၣ် ပာ်ဃုာ်စ့ၢ်ကီးဝဲဒၣ်တၢ်မူတၢ်ရၤလၢဘၣ်ဃးဝဲဒၣ်လၢတၢ်မုၢ်ပှၢ်တဂၤအံၤလၢအမၤတၢ်လၢအဟံၣ်နီၤ, ဒီးတၢ်မုၢ်ပှၢ်တဂၤအံၤန့ၣ် အမၤတၢ်လၢအဟံၣ်န့ၣ် ယဘၣ်က့ၤကွၢ်ကဒါက့ၤဝဲဒၣ်လၢအဝဲန့ၣ် ကဲထီၣ်ဝဲဒၣ်လၢ 2000 ဝဲန့ၣ် 18 ဖဲန့ၣ်နီၤ, လၢ September, sorry, February 2 သီ 2018 ဖဲန့ၣ်န့ၣ်နီၤ, သးပှၢ်မုၣ်ဝဲအံၤန့ၣ် အမံၤမ့ၢ်ဒၣ် Gloria Starfield နီၤ, Gloria Starfield ဝဲအံၤန့ၣ် အသးနံၣ်အိၣ်ဝဲဒၣ် 57 နံၣ်နီၤ, ဒီးအဝဲမၤဝဲဒၣ်တၢ်လၢ Alex Murdaugh အဟံၣ်နီၤ, အဝဲမၤဝဲဒၣ်တၢ်လၢဟံၣ်ဖိဃီဖိ ဟံၣ်ဖိဃီဖိတဒူၣ်အံၤအဟံၣ်နီၤ, ဒ်သိးအမ့ၢ်ဝဲဒၣ်နီၤ ပှၤဖီတ့အီၣ်ဒၣ်ကွၢ်ထွဲဖိသၣ်နီၤ မၤကဆှီဟံၣ်ဧါဒ်န့ၣ်, ဒီးတၢ်မုၢ်ပှၢ်ဝဲအံၤန့ၣ်နီၤ လၢ 2018 နီၤ February 2 သီဖဲန့ၣ်န့ၣ်နီၤ အဝဲတဝဲန့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢအလီၤတဲာ်သံဝဲဒၣ်လၢဃီလိၤ, ဒီးယထံၣ်ဘူးပှၤကညီလီၤတဲာ်လၢဃီလိၤမ့ၢ်ဧါ, ခိၣ်သးဃံသဲးဖးစုဒ့ခီၣ်ဒ့ကၤဒ်အိၣ်နီၤ, ဘၣ်သ့ၣ်ယီၤဒ့ကကၤအါကတၢၢ်နီၤ, ပှၤသံဒ်ကကဲထီၣ်ဒ်အိၣ်သ့နီၤ, ဘၣ်ဆၣ်ဒီး တၢ်မုၢ်ပှၢ်အတၢ်သံဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်လီၤသံကွၢ်နီၤ, ဘၣ်မနုၤဃိလဲၣ်နီၤ Alex Murdaugh တဝဲန့ၣ်နီၤ, Alex Murdaugh တဝဲန့ၣ် တဲဝဲဒၣ်လၢတၢ်မုၢ်ပှၢ်တဂၤအံၤန့ၣ် အလီၤတဲာ်သံန့ၣ် ကဲဝဲဒၣ်လၢအဆၢထၢၣ်ဝဲဒၣ်လၢဃီထိနါ, ဒီးအဝဲအထွံၣ်တဒုန့ၣ်နီၤ စံၣ်ဖျ့ဖျိဒီးတဲာ်ဘၣ်အီၤ ဒီးအဝဲလီၤတလ့ၣ်ဝဲဒၣ်လၢဃီဖီခိၣ်ဘၣ်န့ၣ်သံဝဲဒၣ် ဒီးတၢ်ဝဲန့ၣ်တဝံၤဒံးဘၣ်နီၤ, တၢ်မုၢ်ပှၢ်တဂၤအံၤန့ၣ် သံဝဲဒၣ်လၢ Alex Murdaugh အဟံၣ်ဘျီဒ်န့ၣ် ဖဲလၢပှၤလဲၤခူၣ်လီၤအဆၢကတီၢ်န့ၣ် Alex Murdaugh တဂၤန့ၣ်နီၤ အဝဲလဲၤဝဲဒၣ်လၢတၢ်မုၢ်ပှၢ်ဝဲအံၤဖိခွါအအိၣ်ဒီးတဲဝဲဒၣ်နီၤ, နမိၢ်လီၤတဲာ်သံဝဲဒၣ်လၢဃီလိၤန့ၣ်နီၤ ကဲဝဲဒၣ်လၢ အကဲဝဲဒၣ်ဒ်သိး ယတၢ်ကမၣ်တခါမး အဃိသတးန့ၣ် နလိၣ်ကွီၢ်ယၤသ့, နဘၣ်လဲၤလိၣ်ကွီၢ်ယၤလၢ wrongfully dead နီၤ, wrongful death စံးတၢ်န့ၣ်နီၤ, လၢပှၤတဂၤတၢ်ကမၣ်အဃိ ပှၤတဂၤဘၣ်သံမးနီၤ, တမ့ၢ်လၢမၤသံတၢ် direct ဘၣ်. ဒီးတၢ်ဝဲန့ၣ်န့ၣ် ကဲဝဲဒၣ် civil case နီၤ, civil case န့ၣ် တမ့ၢ်ဒၣ်ကွီၢ်မ့ၤလၢနဘၣ်လီၤဘၣ်ထီၣ်ဘၣ်. Civil case န့ၣ်နီၤ ပှၤမ့ၢ်လိၣ်ကွီၢ်နၤန့ၣ် အါတက့ၢ်နဘၣ်ဟ့ၣ်က့ၤစ့နီၤ. ဒီး ဘၣ်မနုၤဃိ Alex Murdaugh တဝဲန့ၣ် လဲၤမၢဝဲဒၣ်တၢ်မုၢ်ပှၢ်ဖိခွါအံၤလိၣ်ကွီၢ်ဝဲဒၣ်အီၤလဲၣ်နီၤ, ကနၣ်နီၤ, ပှၤတဂၤအံၤန့ၣ်နီၤ အသးပူၤန့ၣ်နီၤ တၢ်အၢတၢ်သီအါဆံးအါလဲၣ်. ဒီးမၢဝဲဒၣ်ပှၤမုၢ်ပှၢ်တဂၤအံၤဖိခွါန့ၣ်နီၤ လိၣ်ကွီၢ်ဝဲဒၣ်အီၤ တဲဝဲဒၣ်လၢ နမ့ၢ်လိၣ်ကွီၢ်သးန့ၣ် တၢ်လၢပှၤဟံၣ်န့ၣ် အိၣ်ဒီး insurance မ့ၢ်နီၤ, ဒီးတၢ်လၢ insurance တခါန့ၣ် ပှၤဟဲလၢနဟံၣ်နဃီမ့ၢ်ဘၣ်ဒိဘၣ်ထံးစုကါခီကါန့ၣ် ပှၤမ့ၢ်လိၣ်ကွီၢ်နၤန့ၣ် ဟံၣ် insurance တခါန့ၣ် ဘၣ်ဟ့ၣ်ဝဲဒၣ်မ့ၢ်. ဘျီဒ်န့ၣ် အဝဲမၢတၢ်မုၢ်ပှၢ်ဝဲအဖိခွါတဝဲလိၣ်ကွီၢ်ဝဲဒၣ်အီၤဒီး ဖဲန့ၣ်န့ၣ် အဝဲမၢဝဲဒၣ် ပီၢ်ရီလၢအကဲအဝဲအ best friend တဂၤလၢထီၣ်ကၠိခါန့ၣ်နီၤ, မၢဝဲဒၣ်အတၢ်လဲၤကဲန့ၢ်ဝဲဒၣ် တၢ်မုၢ်ပှၢ်ဖိခွါဝဲအံၤအပီၢ်ရီမ့ၢ်ဧါ. ဘၣ်မနုၤဃိ နမ့ၢ်လိၣ်ကွီၢ်ပှၤတဂၤန့ၣ် နပီၢ်ရီလိၣ်ကွီၢ်ကဘၣ်အိၣ်မ့ၢ်နီၤ. ဒီးလဲၤကဲန့ၢ်ဝဲဒၣ်တၢ်မုၢ်ပှၢ်တဂၤအံၤ အဖိခွါအပီၢ်ရီ ဒီးလိၣ်ကွီၢ်ဝဲဒၣ်အဝဲသ့ၣ်နီၤ, ဒ်သိးကန့ၢ်ဘၣ်စ့လၢအမိၢ်တဝဲန့ၣ် သံဝဲဒၣ်ခီဖျိလၢ ပှၤတဂၤအံၤနီၤ တၢ်အဃိကန့ၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ Alex Murdaugh တဝဲန့ၣ် အဝဲအိၣ်ဒီးတၢ်ကူၣ်နီၤ, တ့ထီၣ်ဝဲဒၣ် bank လီၤဆီတဖျၢၣ်နီၤ, ဒီးအ bank တဖျၢၣ်န့ၣ် အမံၤန့ၣ် ဘူးကလီၤဂာ်လိာ်သးဒီးအ company အ bank အမံၤနီၤ. ဒီးဖဲန့ၣ်န့ၣ် တၢ်မုၢ်ပှၢ်တဂၤအံၤသံတဝဲန့ၣ် Alex Murdaugh အဟံၣ် insurance တဝဲန့ၣ် ဟ့ၣ်လီၤဝဲဒၣ်စ့လွံၢ်ကကွဲၢ်ဘျဲၣ်ညါနီၤ, 4 million နီၤ, လွံၢ်ကကွဲၢ်ဘျဲၣ်ညါ. ဘျီစ့လွံၢ်ကကွဲၢ်ဝဲန့ၣ်နီၤ Alex Murdaugh န့ၣ် တဟ့ၣ်လီၤဝဲဒၣ်တၢ်မုၢ်ပှၢ်ဝဲအံၤအဖိခွါနီတဆိနီတဘှဲ နီတ dollar နီတဘါဘၣ်နီၤ. မ့မ့ၢ်တခီန့ၣ် ဖၢနုာ်ဝဲဒၣ်လၢအကစၢ် bank ပူၤခဲလၢာ်ခဲဆ့နီၤ. အဃိသတးန့ၣ် မုၢ်ကၢန့ၣ် လံာ်စီဆှံတဲဒၣ်လဲၣ် တၢ်အဲၣ်ကျိၣ်အဲၣ်စ့န့ၣ် တၢ်အၢတၢ်သီခဲလၢာ်အခီၣ်ထံးမ့ၢ်ဧါနီၤ. အဃိသတးန့ၣ်နီၤ စ့ဝဲန့ၣ်တလဲၤလၢတၢ်မုၢ်ပှၢ်ဝဲအံၤအဖိခွါအိၣ်နီတဘါဘၣ်, ဒီးတၢ်မုၢ်ပှၢ်ဝဲအံၤအဖိခွါတသ့ၣ်ညါစ့ၢ်ကီးဝဲဘၣ်နီၤ, တသ့ၣ်ညါစ့ၢ်ကီးဝဲဘၣ်. ဒီး ဖဲန့ၣ်နထံၣ်လံမ့ၢ်ဧါ, ဘၣ်မနုၤဃိအဝဲမၢဝဲဒၣ်တၢ်မုၢ်ပှၢ်တဂၤအဖိခွါလိၣ်ကွီၢ်အီၤလဲၣ်နီၤ. တမ့ၢ်လၢအသူၣ်ဂ့ၤသးဝါဒီးအဲၣ်ဒိးဟ့ၣ်ဝဲဒၣ်အီၤစ့ဘၣ်နီၤ, အဝဲတၢ်ကူၣ်အိၣ်ဝဲဒၣ်အီၤ. ဘၣ်မနုၤဃိအဝဲကဲပီၢ်ရီတဂၤလၢအလူၤန့ၢ်ဒၣ်ပှၤတၢ်ဂ့ၢ်လၢပှၤမ့ၢ်သံဘၣ်ဖုးလၢတၢ်ကမူးကမၣ်ဒ်တမံၤမံၤန့ၣ် အဝဲလူၤန့ၢ်ဒီး အဝဲသ့ၣ်ညါမ့ၢ်ဧါ, တၢ်မုၢ်ပှၢ်ဖိခွါအံၤမ့ၢ်လိၣ်ကွီၢ်အီၤန့ၣ် အဝဲဟံၣ်တဝဲန့ၣ် ကဟ့ၣ်လီၤ insurance လီၤမ့ၢ်ဧါ, ဟံၣ် insurance company တမ့ၢ်မးလၢအဝဲဘၣ်ဟ့ၣ်လီၤဘၣ်နီၤ. အဃိန့ၣ် အဝဲသ့ၣ်ညါဝဲဒၣ်, ဒီးစ့သ့ၣ်တဖၣ်န့ၣ် အဝဲတအဲၣ်ဒိးဟ့ၣ်တၢ်မုၢ်ပှၢ်ဖိခွါဘၣ်န့ၣ် အကူၣ်ဘၣ်စၢၤဝဲဒၣ်လံ. အဃိန့ၣ် အငါဝဲဒၣ်ပီၢ်ရီလၢအမ့ၢ်ဝဲဒၣ်အကစၢ် best friend ဒီးမၤအီၣ်ဝဲဒၣ်စ့ကန့ၣ်နီၤ. အဃိသတးန့ၣ်နီၤ တၢ်မုၢ်ပှၢ်တဂၤအံၤအသံဒၣ်လဲာ်န့ၣ် ကဲထီၣ်ဂ့ၤတၢ်ဆိကမိၣ်နီၤ. ဖဲလၢတၢ်မုၢ်ပှၢ်အံၤသံခါန့ၣ်နီၤ ပှၤတစံးကွၢ်ဝဲဒၣ်အီၤနီတမံၤဘၣ်နီၤ. ဘၣ်မနုၤဃိ ပှၤမ့ၢ်သံတဂၤ ပှၤမ့ၢ်တဲလၢလီၤတဲာ်ဃီလိာ်သံနာ်က့ တဘျီခီပှၤစံးကွၢ်န့ၣ် ခီဖျိလၢပှၤဒုးအီၣ်တၢ်စူၤတၢ်ပျၢ်အဃိအသံအိၣ်, တဘျီတခီၣ်န့ၣ် တမ့ၢ်လၢအလီၤတဲာ်လၢဃီလိာ်ဘၣ်. ဘၣ်မနုၤဃိလဲၣ်နီၤ, ပလဲၤဒၣ်ဝဲဘၣ်စ့ၢ်, ပှၤတဂၤန့ၣ် လီၤတဲာ်လၢဃီလိာ်ဒ်လဲၣ်, လီၤတဲာ်ဒီးလီၤဃံၣ်ဝဲဒၣ်, ဒီးလီၤဃံၣ်ဝဲဒၣ်န့ၣ် ကျၢၢ်လီၤအခိၣ်ဧါ, အိးထီၣ်ခိၣ်ဧါ, မ့ၢ်ကျၢၢ်လီၤအခိၣ်န့ၣ် ဘၣ်ဒိကလဲၣ်, မ့ၢ်အိးထီၣ်ခိၣ်န့ၣ် ဘၣ်ဒိကလဲၣ်, မ့ၢ်လီၤလၢကပၤန့ၣ် ဘၣ်ဒိကလဲၣ်, ပှၤတစံးကွၢ်ဒၣ်နီတဂၤဘၣ်. အဃိန့ၣ်နီၤ တၢ်မုၢ်ပှၢ်ဂၤတၢ်သံနာ်က့ ကဲထီၣ်တၢ်သံကွၢ်က့ၤနီၤ. မ့ၢ်ဘၣ်ဖုပီၢ်ရီတဂၤအံၤန့ၣ် ကူၣ်သံဝဲဒၣ်နီၤ, လၢသးလီစ့အဃိကူၣ်သံဝဲဒၣ်, မ့ၢ်တၢ်ခါန့ၣ်ဒီး တၢ်အုၣ်ကီၤတအိၣ်ဘၣ်, ဘၣ်ဆၣ်ဒီးကဲဒၣ်တၢ်ဆိကမိၣ်လီၤ. ဘၣ်ဆၣ်ဒီးအဝဲမၤအီၤစ့လၢ တၢ်မုၢ်ပှၢ်ဝဲအံၤအဖီခိၣ်န့ၣ်နီၤ လီၤတံၢ်, ဒီးတၢ်လၢအလီၤသးဘၣ်ဒိတမံၤန့ၣ်နီၤ, တၢ်မုၢ်ပှၢ်ဝဲအံၤန့ၣ် မၤတၢ်လၢအဝဲဟံၣ်လၢအဖိခွါခံဂၤဆံးလံၤလံၤနီၤ. မ့ၢ်ဘၣ်တဲန့ၣ်နီၤ တၢ်လၢပှၤကဲဒိၣ်န့ၣ် ကွၢ်ဒံးကွၢ်ဖိတချုးဘၣ်နီၤ, ပှၤဘၣ်ဒုးအီန့ၢ်အဖိတၢ် ပှၤဘၣ်ကၠီအ့ၣ်ကၠီထံခဲလၢာ်လီၤဂာ်ဒ်သိးတၢ်မုၢ်ပှၢ်အံၤန့ၣ်နီၤ, sorry, အဝဲန့ၣ်တၢ်မုၢ်ပှၢ်ဝဲအံၤန့ၣ် ဟံၣ်ဖိဃီဖိနီၤ, လီၤဂာ်ဒ်သိးတၢ်မုၢ်ပှၢ်ဝဲအံၤန့ၣ်နီၤ လုၢ်ဒိၣ်ထီၣ်န့ၢ်ဝဲဒၣ်အဝဲအဖိခွါခံဂၤမ့ၢ်ဧါ, အဖိခွါခံဂၤ, ဘၣ်ဆၣ်ဒီးနီၤ အဝဲတသ့ၣ်ညါတၢ်ဘျုးတၢ်ဖှိၣ်ဘၣ်အမဲာ်ညါန့ၣ်နီၤ မၤဝဲဒၣ်တၢ်မုၢ်ပှၢ်ဝဲအံၤန့ၣ်နီၤ တတီတလိၤဘၣ်န့ၣ်နီၤ ပတဲဝဲဒၣ်သ့န့ၣ်လီၤ. ဒီးအဝဲန့ၣ်နီၤ ဖဲလၢ Alex Murdaugh တဝဲန့ၣ်နီၤ တၢ်ဃိထံသ့ၣ်ညါဝဲဒၣ်အီၤနီၤ တုၤလီၤဝဲဒၣ်လၢ 2021 နီၤ September အပူၤဖဲန့ၣ်နီၤ တၢ်ဂ့ၢ်တဝဲန့ၣ်နီၤ ဖျါထီၣ်က့ၤဝဲဒၣ်တဆီဆီဘၣ်န့ၣ်နီၤ ဟံၣ်ဖိဃီဖိတဒူၣ်ဝဲအံၤန့ၣ်နီၤ အဖိခွါသ့ၣ်စ့ၢ်ကီးနီၤ ဒီးနမ့ၢ်ကွၢ်ဟံၣ်ဖိဃီဖိတဒူၣ်အံၤန့ၣ်နီၤ လီၤသးကညီၤစ့ၢ်ကီးလီၤနီၤ နကွၢ်လၢ အမဲာ်သးနါသၣ်မုၢ်ကၢၢ်န့ၣ်နီၤ ပကတဲဒ်လဲၣ်နီၤ အလီၤသးကညီၤလီၤမ့ၢ်နီၤ နကွၢ်စးအမိၢ်သံနီၤ ပှၤမၢအလိာ်ကွီၢ်တၢ် လိာ်ကွီၢ်တၢ်လၢာ်ဆၢလၢာ်ကတီၢ်နီၤ သူၣ်ဘၣ်ဒိသးဘၣ်ဒိတန့ၢ်ဘၣ်စ့နီတဘၣ်ဘၣ်နီၤ ဘျီဒ်န့ၣ်နီၤ လၢခံမးန့ၣ်နီၤ Alex Murdaugh အတၢ်ဂ့ၢ်တၢ်ကျိၤဟဲထီၣ်မးန့ၣ် ဟံၣ်ဖိဃီဖိတဒူၣ်အံၤန့ၣ်နီၤ အဝဲသ့ၣ်ဃိသ့ၣ်ညါဝဲဒၣ်နီၤ ဒီးပှၤမၢယလိာ်ကွီၢ်ဝဲဒၣ်လၢယမိၢ်တၢ်သံဒီးစ့တဖၣ်န့ၣ်လဲၤဖဲလဲၣ်နီၤ ဘျီဒ်န့ၣ် ကဲဝဲဒၣ်လၢတချုးဒ် Alex Murdaugh မၤသံတၢ်ဂ့ၢ်ဖျါထီၣ်ဘၣ်န့ၣ် ဖျါထီၣ်ဆိဝဲဒၣ်လၢ အဝဲလံၣ်အီၣ်လီအီၣ်ဝဲဒၣ်စ့ဒီဒူၣ် တမ့ၢ်ထဲလၢဟံၣ်ဖိဃီဖိတဒူၣ်အံၤဘၣ်နီၤ စ့လၢအဂၤန့ၣ်လံၣ်အီၣ်လီအီၣ်ဝဲန့ၣ်နီၤ ထီၣ်ဘးလၢနွံကကွဲၢ်ဃိးကကွဲၢ်ညါမ့ၢ်နီၤ ထဲန့ၣ်တဘၢဘၢညါနီၤ မ့ၢ်ဝံၤန့ၣ် ဟံၣ်ဖိဃီဖိတဒူၣ်အံၤန့ၣ် တုၤမ့ၢ်အနၢ်ဟူန့ၣ်နီၤ အဝဲသ့ၣ်မၢဝဲဒၣ်ပှၤဆဲးကွၢ်ဒီးထံၣ်ဒၣ်အီၤ အနီၢ်ကီၢ်န့ၣ် အဘၣ်ဒိန့ၢ်ဘၣ်စ့လွံၢ်ကကွဲၢ်ညါ 4 million ညါ ဒီး Alex Murdaugh န့ၣ်နီၤ ဟံးဝဲဒၣ်စ့ခါန့ၣ် ခဲလၢာ်ခဲဆ့အီၣ်သးဒီဝဲဒၣ်နီၤ တဟ့ၣ်လီၤဝဲဒၣ်နီၤ ပှၤမုၢ်ပှၢ်ဝဲအံၤ အဟံၣ်ဖိဃီဖိတဝဲန့ၣ်နီၤ နီတဆိနီတဘၣ်ဘၣ်နီၤ လီၤသးကညီၤတပှၢ်လီၤနီၤ ဒီးဒိကနၣ်နီၤ ခဲကနံၣ်န့ၣ် အဝဲအဂ့ၢ်အကျိၤသ့ၣ်ကဖျါထီၣ်ဝဲဒၣ်လီၤနီၤ အခံတဝဲန့ၣ် အိၣ်တလဲထီၣ်သးတဆီတဆီလံမ့ၢ်နီၤ ပှၤဝဲအံၤန့ၣ် ဒီး မုၢ်ကန့ၣ်တုၤလီၤဝဲဒၣ်လၢအဝဲန့ၣ် September လံမ့ၢ်ဧါနီၤ တုၤလီၤလၢ September 2021 ဖဲန့ၣ်လံနီၤ ဒီး September 13 2021 ဖဲန့ၣ်န့ၣ်နီၤ Alex Murdaugh တဝဲန့ၣ် တၢ်စးထီၣ်လိာ်ကွီၢ်ဝဲဒၣ်အီၤလၢအဝဲတဝဲန့ၣ် သူအီၣ်ဝဲဒၣ် company အစ့မ့ၢ်ဂ့ၤ လံၣ်အီၣ်လီအီၣ်ဝဲဒၣ်နီၤ clients နီၤ စံးတၢ်န့ၣ် ပှၤလၢအဟဲဝဲဒၣ်လၢအအိၣ်ဒီးမၢအလူၤန့ၢ်အတၢ်မူတၢ်ရၢသ့ၣ်မတၤသ့ၣ်နီၤ အဝဲလံၣ်အီၣ်လီအီၣ်ဝဲဒၣ်ပှၤသ့ၣ်တဖၣ်န့ၣ်အစ့နီၤ အဃိသတးန့ၣ် တၢ်စးထီၣ် investigate အီၤ ဒီးတၢ်စးထီၣ်လိာ်ကွီၢ်ဝဲဒၣ်အီၤလံနီၤ အဃိသတးန့ၣ် အဝဲအတၢ်မူတၢ်ရၢအါထီၣ်ဝဲဒၣ်နီၤ ခဲအံၤတခါနီၤ ဒီး အဝဲန့ၣ်နီၤ တုၤလီၤဝဲဒၣ်လၢ ဒီးတုၤလီၤဝဲဒၣ်လၢ တုၤလီၤဝဲဒၣ်လၢ September နီၤ 13 ဖဲန့ၣ်နီၤ တၢ်လိာ်ကွီၢ်ဝဲဒၣ်ဘၣ်ဃးလၢအဃုအီၣ်ဝဲဒၣ်ကျိၣ်စ့ဒီးအလံၣ်အီၣ်လီအီၣ်တၢ်နီၤ အမၤကဘျံးကဘျၣ်တၢ်ဖဲန့ၣ်ဒၣ်ဝဲနီၤ ဒီးဖဲလၢ interview အဆၢကတီၢ်န့ၣ်နီၤ Alex Murdaugh တဝဲန့ၣ်နီၤ အဝဲအၢၣ်လီၤဝဲဒၣ်လၢနီၤ အဝဲအၢၣ်လီၤဝဲဒၣ်လၢ တၢ်ခးဘၣ်ခိၣ်သၣ်ဃံကဲထီၣ်တဘျီမ့ၢ်ဧါ, သ့ၣ်နီၣ်ဘၣ်ဒ်မ့ၢ်ဧါနီၤ လၢယတဲအပူၤမုၢ်ကၢနီၤ အဃိန့ၣ် အါတလၢအဃိန့ၣ် ဘၣ်သံကွၢ်က့ၤ တဲဒၣ်လၢအဝဲအကါဟးဂီၤဘျီဒ်န့ၣ် ပှၤဟဲတဂၤဆိကမိၣ်လၢကမၤစၢၤအီၤဘၣ်ခးခိၣ်သၣ်ဃံန့ၣ်, ဒီးတၢ်တခါန့ၣ်န့ၣ် မတၤတဂၤမးတခးအီၤဘၣ် အကစၢ်ခးလီၤက့ၤသး ဒီးဘၣ်မနုၤဃိအကစၢ်ခးလီၤက့ၤသးလဲၣ်နီၤ, ပှၤတဂၤအံၤန့ၣ်နီၤ, ပှၤတဂၤအံၤန့ၣ် အကဲပီၢ်ရီဒီးတုၤလၢအတၢ်အိၣ်မူတဝဲန့ၣ် ဘၣ်လီၤလၢအပတီၢ်ထဲအံၤညါနီၤ, ဒီးအဝဲကစၢ်တဝဲန့ၣ်နီၤ တဲဒၣ်လၢ အဝဲခးလီၤက့ၤဝဲဒၣ်အခိၣ်သၣ်ဃံဒၣ်ဝဲနီၤ, ဒီးဖဲန့ၣ်န့ၣ် အဝဲအကစၢ်တဝဲအၢၣ်လီၤဝဲဒၣ်လၢနီၤ ဆိကမိၣ်ဝဲဒၣ်လၢအကမၤသံလီၤအသး တဲဒၣ် အမ့ၢ်မၤသံလီၤအသးန့ၣ် အဝဲအ life insurance နီၤ, life insurance န့ၣ်သ့ၣ်ညါလီၤနီၤ, အဝဲသးသမူတၢ်အုၣ်ကီၤ insurance ဒၣ်ဝဲန့ၣ် အိၣ်ဝဲဒၣ် 10 millions နီၤ, အကကွဲၢ် 10, ဒီးတဲဝဲဒၣ်လၢစ့အကကွဲၢ် 10 ဝဲန့ၣ် ဒ်သိးအဝဲကပာ်တ့ၢ်န့ၢ်ဝဲဒၣ်အဖိခွါအဒိၣ်နီၤ, အဝဲန့ၣ် Buster Murdaugh ဝဲအံၤအဂီၢ်နီၤ, လၢတၢ်န့ၣ်အဃိန့ၣ်နီၤ အဝဲတဝဲန့ၣ် ကူၣ်ဝဲဒၣ်လၢ က suicide ကမၤသံလီၤဝဲဒၣ်အကစၢ်သးမ့ၢ်နီၤ, ဘၣ် ဘၣ်ဃးဝဲဒၣ်လၢအဝဲအတၢ်ကူးသံလီၤအသးန့ၣ်နီၤ လဲၤဘျါဃုာ်ဝဲဒၣ်ဒီးအတခွါတဂၤစ့ၢ်ကီး, ဒီးအတခွါတဂၤန့ၣ် မ့ၢ်ဝဲဒၣ်အတခွါကၠီၤကၠိလီၤနီၤ. ဒီးအခီၣ်ထံးအံၤန့ၣ်နီၤ အဝဲတဝဲန့ၣ်နီၤ တဲဒၣ်လၢပှၤခးအီၤမ့ၢ်ဧါနီၤ, ဒီးအတခွါတဂၤန့ၣ် ပလဲၤ အဝဲယၢၤထီၣ်ဝဲဒၣ်မံၤမ့ၢ်နီၤ, တဲဒၣ်လၢအပှၤတဂၤကူးမၤသံအီၤ, ဒီးအတခွါတဂၤန့ၣ် ပလဲၤလိာ်ကွီၢ်အီၤက့ၤ, ဘၣ်ဆၣ်ဒီးပလဲၤတဝဲ interview အီၤန့ၣ် အဝဲတဲဝဲဒၣ် မ့ၢ်နီၤ Alex Murdaugh တဝဲန့ၣ် မ့ၢ်ဝဲဒၣ်အဝဲအတခွါကၠီၤကၠိ ဒီးအဝဲစးထီၣ်သ့ၣ်ညါက့ၤလိာ်သးဒ်သိးအီၤ ဒီတခွါသၢတခွါလွံၢ်တခွါကန့ၣ်န့ၣ်နီၤ အိၣ်ဝဲဒၣ် 2 နံၣ် 3 နံၣ်ဒ်လီၤ. ဒီးအဝဲလဲၤမၤစၢၤတၢ်လၢအဟံၣ်နီၤ, ဒ်သိးမၤတၢ်လၢကရၢၢ်ပူၤအတၢ်ခိတၢ်သွဲကန့ၣ် မၤစၢၤတၢ်လိၤတၢ်လဲကန့ၣ်မ့ၢ်နီၤ. ဘျီဒ်န့ၣ် တဲဝဲဒၣ်တၢ်တနံၤန့ၣ် Alex Murdaugh တဝဲန့ၣ် ကိးဝဲဒၣ်အီၤ, ဒီးအဝဲတသ့ၣ်ညါဘၣ် အဝဲဟဲဒီး Alex Murdaugh တဲဝဲဒၣ်အီၤနီၤ, ခးသံယၤနီၤ, ခးသံယၤနီၤ, ဝဲန့ၣ် ယအဲၣ်ဒိးဝဲဒၣ်လၢဒ်သိးကကဲဝဲဒၣ်ဒ်သိး suicide နီၤ, တၢ်မၤသံလီၤသးကန့ၣ် ဒ်သိးယကဟ့ၣ်လီၤဝဲဒၣ်ယဖိလၢအအိၣ်တ့ၢ်တဂၤန့ၣ်နီၤ, မၤသံဝဲအဖိတဂၤလံမး, က့အကူာ်ကွဲၢ် 10 ဝဲန့ၣ်, ဘၣ်ဆၣ်ဒီး အဝဲန့ၣ်အတခွါတဂၤန့ၣ် တဲဒၣ် သးတခးသံနၤဘၣ်, သးတအဲၣ်ဒိးမၤဘၣ်မ့ၢ်နီၤ, ဒီးန့ၣ် အဝဲ ကနိဝဲဒၣ်တခွါနီၤ, ကနိလိာ်သးတဝဲ ဒီးဂုာ်လိာ်သးကျိမ့ၢ်နီၤ, ဘျီန့ၣ်ကျိတဝဲန့ၣ်နီၤ ပိၢ်ထီၣ်ဝဲဒၣ်တထံး ဘၣ်ဆၣ်ဒီးတဘၣ်အီၤဘၣ်နီၤ, တဘၣ်ဝဲဒၣ် Alex Murdaugh ဘၣ်, လၢန့ၣ်ဝံၤအလီၢ်ခံန့ၣ် အတခွါတဝဲန့ၣ် ဂဲၤထၢၣ်စံၣ်လီၤနီၤ, ဒၢးထီၣ်ကါန့ၣ်စံၣ်နီၤ, ဘၣ်မနုၤဃိလဲၣ် အိၣ်ပှၤဂၤအံၤပျုၢ်နီၤ, နမ့ၢ်မၤသံယၤ နဘၣ်လီၤဃိလီၤမ့ၢ်ဧါ, အဝဲသ့ၣ်ညါဝဲ အဝဲတမၤဘူးဘၣ်, ဘျီဖဲန့ၣ် Alex Murdaugh တဝဲန့ၣ် အကစၢ်တဝဲန့ၣ်နီၤ အကစၢ်တဝဲန့ၣ် ခးလီၤဂ့ၤဒၣ်အခိၣ်သၣ်ဃံနီၤ, ထဲန့ၣ်ညါနီၤ, ပှၤခိၣ်နူာ်ဝဲန့ၣ်နီၤ လဲၤသးဒ်လဲၣ်န့ၣ် တဲတဘၣ်လၢၤဘၣ်, ဒီးဖဲန့ၣ်န့ၣ်နီၤ အဝဲကစၢ်ခးလီၤဂ့ၤဒၣ်အခိၣ်သၣ်ဃံတဝဲနီၤ, ဒီး September 14 သီဖဲန့ၣ်န့ၣ်နီၤ အဝဲန့ၣ် အဝဲအတခွါလၢအမံၤမ့ၢ်ဒၣ် Curtis Edward Smith နီၤ, အိၣ်ဝဲဒၣ် 61 နံၣ် လၢမုၢ်က Alex Murdaugh မၢဝဲဒၣ်အမၤစၢၤလၢကခးသံလီၤအသးတဂၤမ့ၢ်နီၤ, တၢ်ဂၤန့ၣ်ပလံးဖီၣ်မ့ၢ်နီၤ, ဒီးပလံးသံကွၢ်သံဒိဒီး အဝဲတဲဖျါထီၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤခဲလၢာ်နီၤ, ဒီး တုၤလီၤဝဲဒၣ်လၢ September 16 သီနီၤ 2021 တဝဲန့ၣ်နီၤ Alex Murdaugh တဝဲန့ၣ်နီၤ အဝဲတဝဲန့ၣ် ဟ့ၣ်လီၤဝဲဒၣ်အသးလၢ ပလံးအစုပူၤနီၤ, အဝဲဟ့ၣ်လီၤဝဲဒၣ်အသးလၢပလံးအစုပူၤတဝဲ, ဒီး September 17 သီ 2021 ဖဲန့ၣ်န့ၣ်နီၤ ဘၣ်တၢ်ပာ်ဖျါထီၣ်ဝဲဒၣ်နီၤ အဝဲအတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ဘၣ်ဃးလၢ တၢ်ဂ့ၢ်လၢအကဲထီၣ်ဝဲဒၣ် အဝဲ case သ့ၣ်တဖၣ်န့ၣ်နီၤ တၢ်လိာ်ကွီၢ်သ့ၣ်န့ၣ် အိၣ်ဝဲဒၣ်ထီၣ်ဘးဝဲဒၣ်လၢ ကွီၢ်မ့ၣ်အခါ 100 ညါမ့ၢ်နီၤ, ဒီး September 18 သီ 2021 ဖဲန့ၣ်န့ၣ် New York Post တဝဲန့ၣ် interview ဝဲဒၣ် Curtis Edward Smith ဘၣ်ဃးဝဲဒၣ်လၢ Alex Murdaugh နီၤ မၢဝဲဒၣ်ခးသံအီၤအဂ့ၢ်သ့ၣ်မ့ၢ်နီၤ, ဒီး တုၤလီၤဝဲဒၣ်လၢအဝဲန့ၣ် တုၤလီၤဝဲဒၣ်လၢ September 27 နီၤ 2021 ဖဲန့ၣ်န့ၣ် Hampton County တဝဲန့ၣ် တီထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢ Gloria Stubblefield နီၤ တၢ်မုၣ်ပှၢ်မုၢ်ကၢၢ်တဂၤလၢ Alex Murdaugh တဝဲန့ၣ်နီၤ မၢဝဲဒၣ်အဖိခွါလိာ်ကွီၢ်လၢကဟ့ၣ်ဝဲဒၣ်စ့နီၤ တၢ်ဂ့ၢ်တၢ်ကျိၤဝဲန့ၣ် ဟဲက့ၤထီၣ်ကဒါက့ၤဝဲဒၣ်လၢကွီၢ်ဘျီၣ်နီၤ ဘၣ်ဃးဝဲဒၣ်လၢ Gloria နီၤ အဟံၣ်ဖိဃီဖိဝဲအံၤနီၤ တၢ်ဂ့ၢ်တၢ်ကျိၤလၢအဘၣ်ဃးဝဲဒၣ်လၢအမိၢ်သံတဝဲဒီးတၢ်လိာ်ကွီၢ်တဝဲန့ၣ် ဟဲက့ၤထီၣ်က့ၤဝဲဒၣ်လၢကွီၢ်ဘျီၣ်နီၤ စံးတၢ်န့ၣ်နီၤ တၢ်ကလိာ်ကွီၢ်က့ၤဝဲဒၣ် Alex Murdaugh လၢအလံၣ်အီၣ်လီအီၣ်ဝဲဒၣ် ဟံၣ်ဖိဃီဖိတဒူၣ်အံၤအစ့မ့ၢ်နီၤ ဟဲက့ၤထီၣ်က့ၤဝဲဒၣ်လၢကွီၢ်ဘျီၣ်ပူၤဖဲန့ၣ် ဒီးတုၤလီၤဝဲဒၣ်လၢအဝဲန့ၣ် September 29 နီၤ 2021 ဖဲန့ၣ်န့ၣ်နီၤ Alex Murdaugh နီၤ အခၢၣ်စးနီၤ ပရီခၢၣ်စးတဝဲန့ၣ်နီၤ အဝဲသ့ၣ်န့ၣ် ဘိးဘၣ်ရၤလီၤဝဲဒၣ်လၢ တၢ်ကဟ့ၣ်ဝဲဒၣ်စ့လၢပှၤမ့ၢ်ဟ့ၣ်ဝဲဒၣ် တၢ်အုၣ်ကီၤမ့ၢ်ဂ့ၤဒီး တၢ်လၢအသ့ၣ်ညါထွဲဘၣ်ဃးဝဲဒၣ်လၢ Paul ဒီးအမိၢ်နီၤ Maggie နီၤ တၢ်မၤသံဝဲအဂ့ၢ်န့ၣ်နီၤ expire မ့ၢ်နီၤ စံးတၢ်န့ၣ် စ့ဝဲန့ၣ် တမ့ၢ်လၢတၢ်ကဟ့ၣ်လၢၤဘၣ်မ့ၢ်နီၤ expire လံအမုၢ်နံၤမုၢ်သီလၢာ်ဝဲဒၣ်လံနီၤ ဒီးတုၤဝဲဒၣ်လၢအဝဲန့ၣ် တုၤလီၤဝဲဒၣ်လၢဖဲအံၤန့ၣ် Alex Murdaugh ဝဲအံၤန့ၣ် အတၢ်ဂ့ၢ်တၢ်ကျိၤန့ၣ် အါတက့ၢ်မ့ၢ်ဝဲဒၣ်မနုၤလဲၣ် အါတက့ၢ်မ့ၢ်ဝဲဒၣ်လၢ အလံၣ်အီၣ်လီအီၣ်တၢ် အလံၣ်အီၣ်လီအီၣ်ကျိၣ်စ့ဒီးအကစၢ်ခးလီၤအသးလီၤ. ဘၣ်ဃးလၢ ခးသံဝဲဒၣ်အမါဒီးအဖိခွါတၢ်ဂ့ၢ်န့ၣ်နီၤ တဟဲပၢၢ်ထီၣ်ဒံးဘၣ်. တဟဲပၢၢ်ထီၣ်ဒ်န့ၣ် တမ့ၢ်လၢပလံးတသ့ၣ်ညါဘၣ်နီၤ. တၢ်လၢနကလိာ်ကွီၢ်ပှၤတဂၤဂၤန့ၣ် တၢ်အုၣ်ကီၤဘၣ်အိၣ်ဝဲဒၣ်လီၤတံၢ်လီၤဆဲးမ့ၢ်အဃိန့ၣ် ပလံးတဝဲန့ၣ်နီၤ တုၤမ့ၢ်နသ့ၣ်ညါလၢပှၤတဂၤအံၤ ဒ့ကံၢ်ဒ့ဃံလံၣ်အီၣ်လီအီၣ်ဝ့ၤဝီၤတၢ်တဘၢဘၢညါန့ၣ်နီၤ ပလဲၣ်တဝဲန့ၣ်သ့ၣ်ညါဝဲဒၣ်လီၤနီၤ. တၢ်ဝဲအံၤန့ၣ် ကကတၢၢ်ဝဲဒၣ်ဒ်လဲၣ်နီၤ. ဒီးမ့ၢ်ကွၢ်ဝဲဒၣ်န့ၣ် တုၤလီၤဝဲဒၣ်လၢအဝဲန့ၣ် ကလဲၤတဲပျးသုနီၤ, စးထီၣ်ဝဲဒၣ်လၢပှၤဖီၣ်ဝဲဒၣ်အီၤမ့ၢ်နီၤ, ပှၤဖီၣ်ဝဲဒၣ်အီၤန့ၣ် လၢလါ November 2 သီ 2021 တဝဲဖဲန့ၣ်န့ၣ် စံၣ်ညီၣ်ကွီၢ်တဝဲန့ၣ် အဝဲသ့ၣ်န့ၣ် ပိတ်ကွံာ်ဝဲဒၣ် Alex Murdaugh နီၤ, အဘဏ်သ့ၣ်မ့ၢ် အကျိၣ်အစ့မ့ၢ်ဂ့ၤခဲလၢာ်န့ၣ် တၢ်ပိတ်ကွံာ်ဝဲဒၣ်. ဘၣ်မနုၤဃိလဲၣ်နီၤ, အဝဲအကျိၣ်အစ့သ့ၣ်မ့ၢ်ဂ့ၤ အိၣ်မ့ၢ်ဧါ, ဒီးအဖိခွါအိၣ်တ့ၢ်ဒ်လၢတဂၤ, ဒီးအဒီပုၢ်ဝဲၢ်သ့ၣ်အိၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်လၢ အဝဲကမၢဘၣ်ဖုပှၤသ့ၣ်တဖၣ်ကမၤစၢၤလၢကစံၣ်ဖျိး မ့တမ့ၢ်ကပာ်ခူသူၣ်အကျိၣ်အစ့မ့ၢ်နီၤ. အဃိသတးန့ၣ် အဝဲအတၢ်မူတၢ်ရၤန့ၣ် ဘၣ်ထွဲဒီးကျိၣ်စ့ဒီဒူၣ်စံးတၢ်န့ၣ် အလံၣ်အီၣ်လီအကျိၣ်စ့အဃိန့ၣ် ပလဲၣ် တမ့ၢ်ပလဲၣ်ဘၣ် စံၣ်ညီၣ်ကွီၢ်တဝဲန့ၣ် ပိတ်ကွံာ်ဝဲဒၣ်အဝဲသ့ၣ်ဘဏ်နီၤ. စံးတၢ်အဝဲသူဝဲဒၣ်အကျိၣ်အစ့မ့ၢ်ဂ့ၤ ဆါဟံၣ်ဃီမ့ၢ် တၢ်မနုၤတန့ၢ်လၢၤနီတမံၤဘၣ်. မ့ၢ်ဘၣ်တဲန့ၣ်နီၤ တုၤလၢခဲအံၤန့ၣ် အဝဲန့ၣ်ကဲထီၣ်ဝဲဒၣ်ပှၤလၢ zero နီၤ, အလုၢ်အပှ့ၤတအိၣ်လၢၤနီတမံၤဘၣ် အကျိၣ်အစ့သ့ၣ်မ့ၢ်နီၤ, တၢ်ပတုာ်ကွံာ်ဝဲဒၣ်တၢ်ခဲလၢာ်ခဲဆ့နီၤ. ဒီး November 4 သီနီၤ, 2021 တဝဲန့ၣ်နီၤ, Alex Murdaugh ဒီး Curtis Edward Smith တဝဲန့ၣ်နီၤ, ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ, တၢ်လိာ်ကွီၢ်တဘျုးခါနီၤ, ပာ်ဃုာ်ဝဲဒၣ်လၢ suicide murder မ့ၢ်နီၤ. ဒီး တုၤလီၤဝဲဒၣ်လၢ November 11 သီ 2021 န့ၣ်နီၤ, Gloria Steffey နီၤ, ပှၤမုၣ်ပှၢ်တဂၤအံၤ ဟံၣ်ဖိဃီဖိတဝဲန့ၣ် အဝဲသ့ၣ်ဒိးန့ၢ်ဘၣ်က့ၤဝဲဒၣ် စံၣ်ညီၣ်ကွီၢ်တၢ်ဆၢတဲာ်မ့ၢ်နီၤ, statement နီၤ, လၢအဝဲန့ၣ် တၢ်ကဟ့ၣ်လီၤက့ၤဝဲဒၣ်အဝဲသ့ၣ်နီၤ, စ့နီၤ, စ့လွံၢ်ကကွဲၢ်လၢ Alex Murdaugh တဝဲန့ၣ် လံၣ်အီၣ်လီအီၣ်န့ၣ်လၢအဝဲသ့ၣ်အိၣ်နီၤ, ဒီးစ့သ့ၣ်တဖၣ်န့ၣ် တၢ်က့ၤဟ့ၣ်က့ၤအီၤဒ်လဲၣ်နီၤ, ဒ်သိး Alex Murdaugh အိၣ်ဒီးတၢ်စုလီၢ်ခီၣ်ခိၣ်မ့ၢ်ဧါ, ဒီးအစ့လၢဘၣ်မူသ့ၣ်မတၤသ့ၣ်န့ၣ်နီၤ, ပလဲၣ်တဝဲန့ၣ် ပလဲၣ်မ့ၢ်ဧါ စံၣ်ညီၣ်ကွီၢ်တဝဲန့ၣ်နီၤ, ထုးထီၣ်ဒီးဟ့ၣ်လီၤက့ၤဝဲဒၣ်ပှၤမုၣ်ပှၢ်ဝဲအံၤ ဟံၣ်ဖိဃီဖိမ့ၢ်နီၤ, ဒီးဟ့ၣ်လီၤက့ၤဝဲဒၣ်နီၤ, အဝဲဒိးန့ၢ်ဘၣ်က့ၤဝဲဒၣ်, ဒီး လၢ November 19 2021 တဝဲန့ၣ် Alex Murdaugh တဝဲန့ၣ် တၢ် indict နီၤ, တၢ်ပာ်ဖျါထီၣ်ဝဲဒၣ်လၢနီၤ, အဝဲဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, ကွီၢ်မ့ၣ်တဝဲန့ၣ် ထီၣ်ဘးဝဲဒၣ်လၢအခါ 30 လံဖဲန့ၣ်နီၤ, အခါ 30 လံ, ဒီး တုၤဝဲဒၣ်လၢ January 11 သီနီၤ, 2021 ဖဲန့ၣ်န့ၣ်နီၤ, Alex Murdaugh တဝဲန့ၣ်နီၤ, ကွၢ်ဆၢၣ်မဲာ်ဝဲဒၣ်နီၤ, တၢ် investigate အီၤတဘျုးခါနီၤ, ဒီးတုၤလီၤဝဲဒၣ်လၢ 2023 January ဖဲန့ၣ်တဝဲန့ၣ်နီၤ, တၢ်စးထီၣ်တီထီၣ်ဝဲဒၣ်အမူ တၢ်မူတၢ်ရၤဝဲန့ၣ်လၢကွီၢ်ဘျီၣ်နီၤ, တနံၣ်ညါအံၤ January နီၤ, အဃိသတးန့ၣ် တံာ်တာ်ဝဲဒၣ်နီၤ, တံာ်တာ်ဝဲဒၣ်တနံၣ်ခံနံၣ်ညါလၢတၢ်ကလိာ်ကွီၢ်ဝဲဒၣ်ပှၤတဂၤဝဲအံၤနီၤ, ဒီးအတၢ်မူတၢ်ရၤန့ၣ် အါဒိၣ်မး ရှုံးဒိၣ်မး ဒီးပလဲၣ်တဝဲန့ၣ်နီၤ, ကဘၣ်ဃုဝဲဒၣ်တၢ်အုၣ်ကီၤထၢဖှိၣ်ဝးဖှိၣ်ဝဲဒၣ်ခဲလၢာ်ခဲဆ့, ဒီးတုၤမ့ၢ်လၢတၢ်တီထီၣ်လၢကွီၢ်ဘျီၣ်န့ၣ်နီၤ, အဝဲတဝဲန့ၣ်နီၤ, တဲဝဲဒၣ်လၢအတမၤသံဝဲဒၣ် အဖိခွါဒီးအမါဘၣ်နီၤ, တဲဒၣ်လၢ အဝဲန့ၣ်မ့ၢ်ဝဲဒၣ်ပှၤလၢအတၢ်ကမၣ်တအိၣ်ဘၣ်, ပှၤလၢအမၤသံဝဲဒၣ်အမါဖိခွါန့ၣ် ဘၣ်ထွဲဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် အဖိခွါ Paul တဝဲန့ၣ် အမဲာ်ဟံးခါန့ၣ် နီၣ်ဝဲဒၣ်အချံ, ဒီးချံပူၤန့ၣ်အိၣ်ဝဲဒၣ်အသကိးအဂၤယဲၢ်ဂၤနီၤ, ဒီးအသကိးမုၣ်လၢအမ့ၢ်ဝဲဒၣ် Mallory တဝဲန့ၣ်နီၤ, ဖျိးကွံာ်နီၤ, ခီဖျိလၢချံဘၣ်တဲာ်ဝဲဒၣ်လၢတိၤလၢတၢ်ခံးတၢ်နၤဆၢကတီၢ်န့ၣ် အဝဲဖျိးကွံာ်လၢထံကျါဒီးသံဒီး Alex Murdaugh တဲဝဲဒၣ် ပှၤသးဟ့ဝဲဒၣ်အဃိန့ၣ် ပှၤမၤသံအီၤလီၤ. အဝဲတဲဒၣ်ဒ်န့ၣ် ဘၣ်ဆၣ်ဒီးနီၤ, တၢ်အုၣ်ကီၤလၢအထၢနုာ်ဝဲဒၣ်နီၤ, Alex Murdaugh လၢဃိာ်ပူၤတစိၤသးန့ၣ် မ့ၢ်ဝဲဒၣ်တၢ်အုၣ်ကီၤလၢအဖိခွါလၢအသံနီၤ, Paul ဝဲအံၤနီၤ, အဝဲန့ၣ် ဒိဃာ်ဝဲဒၣ် video နီၤ. အဃိသတးန့ၣ် တဲဝဲဒၣ်နီၤ, Paul တဝဲန့ၣ်နီၤ, တၢ်တဟါန့ၣ်နီၤ, လီၤဂာ်ဝဲဒၣ်လၢအဝဲဟံၣ်ဖိဃီဖိမ့ၢ်နီၤ, အပၢ်ဒီးအမိၢ်ဒီးအီၣ်န့ၣ်နီၤ, သၢဂၤနီၤ, အဝဲၢ်ကၠီန့ၣ်လဲၤထီၣ်ဝဲဒၣ်ကၠိမ့ၢ်နီၤ, ဒီးသၢဂၤတဝဲန့ၣ် အဝဲသ့ၣ်အိၣ်ဝဲဒၣ်လၢအဟံၣ်တဝဲ, လၢအမ့ၢ်ဝဲဒၣ်လၢ ကရၢၢ်ဖးဒိၣ်ဝဲအံၤအိၣ်တၢ်လီၢ်မ့ၢ်နီၤ, လၢဖဲအံၤ, ဒီးဂဲၤလိာ်ကွဲသကိးဝဲဒၣ်နီၤ, ဂဲၤလိာ်ကွဲဝဲဒၣ်ဒီးအထွံၣ်နီၤ, ဒီးအမဲရကၤန့ၣ် ပှၤအဲၣ်ထွံၣ်မ့ၢ်ဧါနီၤ, ဒီးဖဲန့ၣ်န့ၣ် အဝဲက့ၤထၢနုာ်ဝဲဒၣ်ထွံၣ်လၢထွံၣ်အဝဲန့ၣ် အဂၢၤပူၤကန့ၣ်ဒီး ဒိဃာ်ဝဲဒၣ် video, ဒီး video ဝဲန့ၣ်န့ၣ် အဝဲအပၢ်ဒ်တဖျါလၢ video ဘၣ်, နာ်က့အကလုၢ်တဝဲန့ၣ် သိးဝဲဒၣ်မူနီၢ်နီၤ, အကလုၢ်တဝဲကိးဝဲဒၣ် ဖီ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 နီၤ, ဒီးအဝဲန့ၣ်ကိးဝဲဒၣ်အဖိခွါဆံ Paul န့ၣ်လၢ ဖီဖီမ့ၢ်နီၤ, ဒီးအကလုၢ်သိးဝဲဒၣ်န့ၣ်နီၤ, ဒီးပှၤလၢအသ့ၣ်ညါအီၤတဘျုးဂၤတဝဲန့ၣ်နီၤ, သၢဂၤအံၤဆိကမိၣ်ဟဲအုၣ်ကီၤဝဲဒၣ်လၢ တၢ်ကလုၢ်သိးဝဲန့ၣ်မ့ၢ်ဒၣ်အဝဲအကလုၢ်လီၤ. ဒီးတၢ်ကလုၢ်သိးဝဲန့ၣ်ကဲထီၣ်ဝဲဒၣ်နီၤ, video ဝဲန့ၣ်န့ၣ်နီၤ, Paul တဝဲန့ၣ် ဒိဝဲဒၣ် 5 မံးနံး တချုးဒ်လၢတၢ်မၤသံဒ်အီၤဘၣ် ယဲၢ်မ့ၢ်န့ၣ်နီၤ. အဃိသတးန့ၣ် လီၤဂာ်လၢအဒိ video ဝဲန့ၣ်ဝံၤဒီး အ share န့ၢ်ဝဲဒၣ်အသကိးနီၤ, အ share န့ၢ်ဝဲဒၣ် Snapchat လၢန့ၣ် အသကိးဘျီဒ်န့ၣ် ပဲာ်ဃာ်ဝဲဒၣ်အ phone ဖဲန့ၣ်န့ၣ် တအိးထီၣ်လၢအ phone နီတဘျီဘၣ်. ပဲာ်ဃာ်အ phone ဖဲန့ၣ်န့ၣ် တၢ်ကဲထီၣ်သးလၢအပၢ်တဝဲန့ၣ်နီၤ သူဝဲဒၣ်ကျိလီၤဆီခံကိာ်နီၤ. ဘၣ်မနုၤဃိလဲၣ် အဲၣ်ဒိးဝဲဒၣ်လၢပှၤကဆိကမိၣ်ဝဲဒၣ်လၢပှၤခးတၢ်န့ၣ် ခံဂၤမ့ၢ်နီၤ. ဘျီဒ်န့ၣ် လီၤဂာ်ဝဲဒၣ်လၢအခးသံဆိဝဲဒၣ်လၢအဖိခွါ ဒီးအမါတဝဲန့ၣ် နၢ်ဟူဝဲဒၣ်အကျိ ကထံၣ်စ့ၢ်ကီးဝဲဒၣ်မ့ၢ် အိၣ်ဘူးဝဲဒၣ်မ့ၢ်နီၤ. ဒီးကလဲၤတံၢ်ဝဲဒၣ်လၢအဖိခွါအိၣ်ဖဲန့ၣ် အဝဲခးစ့ၢ်ကီးဝဲဒၣ်အမါနီၤ. ဒီးအဖိခွါဒီးအမါတဝဲန့ၣ် သံဝဲဒၣ်ခံဂၤလၢာ်ဖဲန့ၣ်နီၤ. ဒီးအဝဲကိး အဝဲမၤကဆှီက့ၤဝဲဒၣ်အသးလံၤထံလံၤနိဝံၤမးန့ၣ်နီၤ အဝဲန့ၣ်ကိးဝဲဒၣ် 911 မ့ၢ်ဧါ. အဃိသတးန့ၣ် တၢ်ထံၣ်စ့ၢ်ကီးဝဲဒၣ် raincoat နီၤ, ဆ့ကၤလၢအကဲဒၣ် raincoat တဘ့ၣ်လၢအဝဲကၤဝဲလိၤန့ၣ် အိၣ်ဝဲဒၣ်လၢ residues နီၤ, အကဲဒၣ်ဒ်သိး ဘျါအ့ၣ်အသဝံသ့ၣ်မတၤသ့ၣ် အိၣ်ဝဲဒၣ်လၢဆ့ကၤဘ့ၣ်အလိၤန့ၣ်နီၤ. ဒီးအါတက့ၢ်န့ၣ် ပှၤလၢအကမၤသံတၢ်န့ၣ် ကကၤဝဲဒၣ်တၢ်တမံၤမံၤလၢအကဒီသဒၢလီၤအသးမ့ၢ်ဧါ. ဒီး Paul Alex Murdaugh န့ၣ် အကဲပီၢ်ရီတဂၤဒ်အသ့ၣ်ညါဝဲလီၤမ့ၢ်ဧါနီၤ. အဃိသတးန့ၣ်နီၤ အဝဲ ပှၤ test ကွၢ်ဝဲဒၣ်ဆ့ကၤတဘ့ၣ်န့ၣ်နီၤ အိၣ်ဝဲဒၣ်ဒီး အဝဲန့ၣ် ဘျါအ့ၣ်အသဝံသ့ၣ်နီၤ လၢအဝဲခးဝဲဒၣ်ကျိနီၤ. ဒီးအဝဲအ phone စ့ၢ်ကီးန့ၣ်နီၤ ပာ်ဖျါထီၣ်ဝဲဒၣ်လၢ ဖဲလၢ အဝဲန့ၣ် အဖိခွါဒီးအမါတၢ်ခးသံဆၢကတီၢ်န့ၣ် အဝဲန့ၣ်အိၣ်ဝဲဒၣ်လၢတၢ်လီၢ်ဖဲန့ၣ်လီၤ. အဃိသတးန့ၣ်နီၤ အဝဲကစၢ်တဲဒၣ်လၢ အလဲၤကိးအမိၢ်နီၤ. ဒီးတၢ်လၢ phone န့ၣ်နီၤ နလဲၤလီၤဖဲလဲၣ်ဖဲလဲၣ် satellite အိၣ်မ့ၢ်ဧါနီၤ. အဒိယဟးကၠီၣ်ဝဲဒၣ်ယ phone ဝဲအံၤနီၤ ယမ့ၢ်ဟဲထီၣ်လၢ Saint Paul နီၤ ယက့ၤလီၤလၢ Marshall လဲၤဖဲလဲၣ်ဖဲလဲၣ်န့ၣ် 9 ကလးလီၤ. တၢ်မ့ၢ်ကဲထီၣ်ဒီးယၤတမံၤမံၤ ပှၤဃုယၤတဘၣ်ဘၣ်. ပလံးမ့ၢ်ထံၣ်လီၤယ phone တဖျၢၣ်န့ၣ် ယလဲၤဖဲလဲၣ်က့ၤဖဲလဲၣ်မၤမနုၤလဲၣ်နီၤ ထံၣ်န့ၢ်ခဲလၢာ်နီၤ. နၣ်ရံၣ်ဝဲန့ၣ် ယအိၣ်လၢတၢ်လီၢ်ဖဲလဲၣ်, နၣ်ရံၣ်ဝဲန့ၣ် ယလဲၤတုၤလၢဖဲလဲၣ်, နၣ်ရံၣ်ဝဲန့ၣ် ယဟဲက့ၤဖဲလဲၣ်န့ၣ် ပလံးသ့ၣ်ညါဒၣ်ခဲလၢာ်. အဃိသတးန့ၣ် အဝဲတဝဲအ phone န့ၣ် ပာ်ဖျါထီၣ်ဝဲဒၣ်လၢ အဝဲအိၣ်ဝဲဒၣ်လၢအဟံၣ်တၢ်လီၢ်ဝဲအံၤန့ၣ်လီၤနီၤ. အဝဲအိၣ်ဝဲဒၣ်လၢတၢ်လီၢ်ဝဲန့ၣ်လၢတၢ်ကဲထီၣ်သးအလီၢ်ဖဲန့ၣ်လီၤ. ဒီး video လၢအဖိခွါ Paul ဒိဝဲဒၣ်နီၤ တချုးဒ်ယဲၢ်မံးနံးလၢတၢ်ခးသံအီၤဒံးဘၣ်လၢအဆှၢလီၤဝဲဒၣ်လၢအသကိးန့ၣ် အပၢ်အကလုၢ်တဝဲအိၣ်ဖဲန့ၣ်. အဃိသတးန့ၣ် တၢ်ယဲၢ်မံးနံးအတီၢ်ပူၤန့ၣ် နလဲၤလၢအမိၢ်ဟံၣ်လၢအအိၣ်လၢ အမံၤလၢ်လၢအထံစီၤစိၤကတုၤဧါ တတုၤစ့ၢ်ကီးဘၣ်, အလဲၤဂဲၤ golf ကတုၤဧါ တတုၤစ့ၢ်ကီးဘၣ်နီၤ. အဃိန့ၣ် တၢ်အုၣ်ကီၤဝဲန့ၣ်နီၤ ပာ်ဖျါထီၣ်ဒၣ်လၢ ပှၤလၢအခးသံဝဲဒၣ် Paul ဒီး Maggie နီၤ, Paul ဒီး Maggie လၢအမ့ၢ်ဝဲဒၣ် Alex Murdaugh အမါဒီး Alex Murdaugh အဖိခွါန့ၣ် မ့ၢ်ဒၣ် Alex Murdaugh အကစၢ်လီၤ. ဒီးအမါတဝဲန့ၣ်နီၤ မ့ၢ်ဝဲဒၣ်အဝဲအ high school sweetheart မ့ၢ်နီၤ. High school sweetheart န့ၣ်နီၤ စံးတၢ်န့ၣ် ပှၤထံၣ်လိာ်သးလၢအဝဲန့ၣ် လိာ်ဘိထီၣ်သီလံၤလံၤနီၤ လၢအထီၣ်ဝဲဒၣ် တၢ်ထီၣ်ကၠိအဆၢကတီၢ်နီၤ အဲၣ်ဘၣ်လိာ်သးနီၤ. ဒီး ထီၣ်ဖိနီၤ အဖိခွါ Paul န့ၣ် အိၣ်ဝဲဒၣ် 22 နံၣ်နီၤ, အဖိခွါဆံးအိၣ် 22 နံၣ်လံနီၤ. အဃိန့ၣ် ဘၣ်မနုၤဃိလၢအဝဲခးသံက့ၤအမါလဲၣ်နီၤ. မ့မ့ၢ်ဒၣ်လၢအထီၣ်လၢကွီၢ်ဒီးတဲဒၣ် ယၤယမ့ၢ်ပၢ်တဂၤလၢအဲၣ်ဖိအဲၣ်မါလီၤ ယတမၤကန့ၣ်ဘၣ်နီၤ. ဘၣ်ဆၣ်ဒီးန့ၣ်နီၤ တၢ်တမံၤန့ၣ်နီၤ နကွၢ်စၢ်ဝဲနီၤ တၢ်တမံၤန့ၣ် အဝဲတသိၣ်အဖိနီၤ တသိၣ်ဝဲဒၣ်အဖိလၢတၢ်အဂ့ၤအဘၣ်အကျဲဘၣ်နီၤ. အဖိခွါ Paul တဝဲန့ၣ်နီၤ မၤဖဲအသးနီၤ ခီဖျိလၢအဝဲလူၤလဲဝဲဒၣ်အဃိ ဒီး Paul တဝဲန့ၣ် အဃိတဝဲန့ၣ် ပှၤသံတဂၤဒီး အဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဖဲန့ၣ်န့ၣ်နီၤ လီၤဂာ်လၢအခိၣ်နူာ်ဃ့ဘၣ်အသးကဲး ဒီးဝံၤအလီၢ်ခံန့ၣ် တၢ်ဂ့ၢ်ဟဲပၢၢ်ထီၣ်ကဒီးတမံၤလၢ အဝဲန့ၣ်နီၤ လံၣ်အီၣ်လီအီၣ်ဝဲဒၣ်စ့လၢအကီၢ်ကွဲၢ်နီၤ ဒီးတၢ်လိာ်ကွီၢ်အီၤ တၢ်ထုးထီၣ်အီၤလၢတၢ်မၤပူၤ တၢ်ပဲာ်ကွံာ်ဝဲဒၣ် license ဒီးန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မူတၢ်ရၤန့ၣ် ကလီၤဘၣ်ဝဲဒၣ်ဃိာ်န့ၣ်လီၤတံၢ်လံ ကဘၣ်ဟ့ၣ်လီၤက့ၤဒၣ်ကျိၣ်စ့သ့ၣ်တဖၣ်သ့ၣ်နီၤ လၢအကီၢ်ကွဲၢ်န့ၣ်လီၤတံၢ်လံ. ဒီးအဝဲတဝဲန့ၣ်နီၤ ဒ်သိးပှၤကသးကညီၤဝဲဒၣ်အီၤအဂီၢ်န့ၣ်နီၤ အကစၢ်တဝဲန့ၣ် ခးဘၣ်ဒိလိာ်သးဒီးတဲဒၣ်လၢပှၤခးဘၣ်အီၤနီၤ ဒ်သိးပှၤကဆှီၣ်န့ၢ်ဝဲဒၣ်အတၢ်မူတၢ်ရၤတစဲးတမှဲၤနီၤ အဝဲန့ၣ်နီၤ ခးဘၣ်ဒိသးနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢအမံၤဟးဂီၤဒီးအဝဲန့ၣ်အကျိၣ်စ့ခဲလၢာ်ကလီၤမၢ်လီၤန့ၣ်နီၤ အဝဲတဝဲန့ၣ် မၤသံဝဲဒၣ်အဖိခွါဒီးအမါ လၢတၢ်ဂ့ၢ်မနုၤဃိလဲၣ်နီၤ. ဘၣ်မနုၤဃိလဲၣ်နီၤ အဝဲမၤသံဝဲဒၣ်အဖိခွါဒီးအမါဒီးတဲဝဲဒၣ်လၢ ပှၤသးဟ့အဃိပှၤခးသံမ့ၢ်နီၤ. အဒိတၢ်မ့မ့ၢ်ကဲထီၣ်ဘၣ်ဖုဒ်န့ၣ်သပှၢ်တၢၢ်န့ၣ် ဘၣ်ဃးလၢအဝဲလံၣ်အီၣ်ကျိၣ်စ့ဆၢသ့ၣ်န့ၣ်ယါနီၤ. မ့မ့ၢ်ဘၣ်ဖုလၢပှၤခးသံအဖိမါသပှၢ်တၢၢ်န့ၣ် အလံၣ်အီၣ်လီအီၣ်ကျိၣ်စ့ဆၢန့ၣ်ယါ တၢ်မူဆၢန့ၣ် ပှၤကပဲာ်န့ၢ်ကွံာ်အီၤက့ ဒီးဘၣ်သ့ၣ်သ့ၣ်န့ၣ် အဝဲတလီၤဘၣ်လၢဃိာ်ပူၤဘၣ်. လၢတၢ်န့ၣ်အဃိန့ၣ် အဝဲကွၢ်လီၤဝဲဒၣ်လၢအကစၢ်တဂၤအဂီၢ်လီၤနီၤ. အကစၢ်တဂၤအဂီၢ်လီၤအဃိန့ၣ်နီၤ ခးသံဝဲဒၣ်အဖိခွါဒီးအမါဒၣ်ဝဲနီၤ. အဃိန့ၣ်နီၤ Alex Murdaugh ဝဲအံၤန့ၣ် အဝဲ ထီၣ်ဝဲဒၣ် အဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ကွီၢ်ဘျီၣ်တဝဲတၢ်လိာ်ကွီၢ်တဝဲန့ၣ်နီၤ စးထီၣ်ဝဲဒၣ်လၢ January 2023 ပူၤနီၤ ဒီးတုၤဝဲဒၣ်လၢလါမၢ်ၡးထီၣ်ဝဲဒၣ် လါမၢ်ၡးထီၣ်ဝဲဒၣ်အဝဲန့ၣ် 3 သီဖဲန့ၣ်န့ၣ်နီၤ တၢ်စံၣ်ညီၣ်ဝဲဒၣ်အီၤ တၢ်စံၣ်ညီၣ်ဝဲဒၣ်လၢအဝဲကဘၣ်လီၤဘၣ်ဒၣ်ဃိာ်န့ၣ်နီၤ two consecutive life နီၤ, စံးတၢ်န့ၣ် သးသမူခံစိၤနီၤ, ပှၤတဂၤန့ၣ် သးသမူခံစိၤတဝဲန့ၣ် ဘၣ်လီၤဘၣ်ဃိာ် စံးတၢ်န့ၣ် မုၢ်နံၤလၢအကထံၣ်ဘၣ်ဒၣ် မုၢ်လါဧိၤကအိၣ်ဘၣ်လၢဃိာ်အချၢန့ၣ် တအိၣ်ဘၣ်နီၤ, အဃိန့ၣ်နီၤ အဝဲတဝဲန့ၣ် ဘၣ်တၢ်ဒၢနုာ်ဝဲဒၣ်အီၤလၢဃိာ်ပူၤနီၤ, လၢအတၢ်ကမၣ်တဝဲလၢ အမၤသံဝဲဒၣ်နီၤ, အမၤသံဝဲဒၣ်အမါအဖိခွါတကးဒံးဘၣ်န့ၣ်နီၤ, တၢ်မူတၢ်ရၤနီၤ, ခဲလၢာ်ခဲဆ့န့ၣ်နီၤ, 71 ခါနီၤ, 71 ခါဒီးအဝဲဃုာ်ဝဲဒၣ်စ့ခဲလၢာ်ခဲဆ့န့ၣ်နီၤ, ထီၣ်ဘးဝဲဒၣ်လၢဃိာ်ကကွဲၢ်ဘျဲၣ်နီၤ, ဒီးအဝဲလံၣ်အီၣ်လီအီၣ်ဝဲဒၣ်အမါလၢအဂ့ၢ်အကျိၤသ့ၣ်နီၤ, စံးတၢ်န့ၣ် အဝဲသူတၢ်မူၤတၢ်ဘှီး အမါတသ့ၣ်ညါဘၣ်, အဝဲလံၣ်အီၣ်လီအီၣ်ပှၤစ့စ့ၢ်ကီး အမါတသ့ၣ်ညါဘၣ်, အမါဆိကမိၣ်လၢအကဲပှၤဂ့ၤတဂၤလီၤနီၤ, တုၤမ့ၢ်မုၢ်တနံၤလၢအဝဲ အတၢ်ဂ့ၢ်သ့ၣ်ဖျါထီၣ်နီၤ, အကစၢ်ကမဲၢ်ဆှးဝဲဒၣ်အမါစ့ ဒီးတမံၤန့ၣ် အဲၣ်ဒိးစ့ၢ်ကီးဝဲဒၣ်လၢပှၤသးကညီၤအီၤနီၤ, ပှၤကတဲလၢ အီ ပှၤခးသံအဖိအမါနီၤ, ပကဆှီန့ၢ်အီၤတၢ်မူတၢ်ရၤနီၤ, ဒ်န့ၣ်အဂီၢ်န့ၣ် လၢအဝဲအကစၢ်တဂၤအဂီၢ်လီၤန့ၣ်နီၤ, အဝဲတဝဲန့ၣ်နီၤ ခးသံဝဲဒၣ် အဖိခွါ လၢအမ့ၢ်ဝဲဒၣ် Alex လၢအသးနံၣ်အိၣ်ဝဲဒၣ် sorry အဖိခွါလၢအမံၤမ့ၢ်ဒၣ် Paul လၢအသးနံၣ်အိၣ်ဝဲဒၣ် 22 နံၣ် ဒီးအမါ Maggie လၢအသးနံၣ်အိၣ်ဝဲဒၣ် 51 နံၣ်နီၤ, ဒီးခဲအံၤန့ၣ် အဖိခွါန့ၣ်အိၣ်တ့ၢ်ဝဲဒၣ်တဂၤနီၤ, လၢအမံၤမ့ၢ်ဝဲဒၣ် Buster တဝဲနီၤ, Buster Murdaugh တဝဲန့ၣ်နီၤ အိၣ်တ့ၢ်ဝဲဒၣ်, ဒီးအဝဲအတၢ်ဂ့ၢ်တၢ်ကျိၤလၢအဘၣ်ဃးဝဲဒၣ်လၢ 2015 ဖဲန့ၣ်နီၤ, ပှၤသးစၢ်ပိာ်ခွါတဂၤအံၤသံန့ၣ်နီၤ, ပှၤဆိကမိၣ်လၢအဝဲမၤသံမ့ၢ်နီၤ, ဘၣ်ဆၣ်ဒီးတနံၤညါအံၤန့ၣ်နီၤ အဝဲထုးထီၣ်ဝဲဒၣ် statement နီၤ, တဲဝဲဒၣ်လၢနီၤ တၢ်ကစီၣ်သ့ၣ်တဖၣ် ဝံသးစူၤပတုာ်ဝဲဒၣ်နီၤ, သုတၢ်ဝဲန့ၣ် ပာ်တၢ်ကမၣ်လၢယလိၤနီၤ, ဘၣ်မနုၤဃိလဲၣ် တၢ်အုၣ်ကီၤတအိၣ်နီတမံၤဘၣ်, ဒီးသုတဲလၢယမၤသံဝဲဒၣ်သးစၢ်တဂၤန့ၣ် ခဲအံၤန့ၣ် ခီဖျိလၢတၢ်မူတၢ်ရၤလၢ အဝဲန့ၣ် အပၢ်ဘၣ်ကွၢ်ဆၢၣ်မဲာ်နီၤ, ခီဖျိအမၤသံဝဲဒၣ်အဝဲအမိၢ်ဒီးအဝဲဒီပုၢ်ဝဲၢ်ခွါတဝဲန့ၣ်နီၤ, မ့ၢ်ဒၣ်တၢ်တူၢ်ဘၣ်ဖးဒိၣ်လၢအဂီၢ် ဒီးအဝဲတဲဒၣ်လၢအအဲၣ်ဝဲဒၣ်အမိၢ်ဒီးအပုၢ်ဒိၣ်နီၢ်မး, ဒီးခဲအံၤန့ၣ်နီၤ အဝဲအိၣ်ဒီးတၢ်သူၣ်အုးသးအုးဖးဒိၣ်အဃိန့ၣ်နီၤ, ဃ့ဝံသးစူၤဝဲဒၣ်လၢ social media သ့ၣ်တဖၣ်နီၤ, သုတကွဲးလီၤဝဲဒၣ်အဝဲအတၢ်ဂ့ၢ်တၢ်ကျိၤလၢအဘၣ်ထွဲဝဲဒၣ်ဒီးသးစၢ်ဝဲအံၤတဂ့ၤနီၤ, ဒီးခဲအံၤန့ၣ် Alex Murdaugh တဝဲန့ၣ် လီၤဘၣ်ဝဲဒၣ်ဃိာ်တစိၤသးနီၤ, ကဘၣ်အိၣ်ဝဲဒၣ်လၢဃိာ်ပူၤတစိၤသးတဝဲနီၤ, အဝဲအံၤန့ၣ်မ့ၢ်ဝဲဒၣ် ပီၢ်ရီတဂၤ လၢအအဲၣ်ဝဲဒၣ်ကျိၣ်စ့နီၤ, ဒီးကျိၣ်စ့လၢအအဲၣ်ဝဲန့ၣ်နီၤ တွံၢ်လီၤဝဲဒၣ်တၢ်အိၣ်မူ တုၤဒၣ်လဲာ်လၢအဟံၣ်အဃီလၢအသူၣ်ထီၣ်ဝဲဒၣ်န့ၣ်နီၤ ဟးဂီၤကွံာ်ဝဲဒၣ်နီၤ, ခဲလၢာ်ခဲဆ့ ဒီးပီၢ်ရီတဂၤနီၤ လၢအအိၣ်ဒီးအသူသ့ၣ်လၤကပီၤ လၢအဟံၣ်ဒိၣ်ကျိၤသွါနီၤ, လၢအဟံၣ်သ့ၣ်တဖၣ်နီၤ အဝဲအံၤန့ၣ်အဟံၣ်နီၤ ဒိၣ်နီၢ်မးနီၤ ဒီးအဟံၣ်သ့ၣ်နီၤ အတၢ်လီၢ်တၢ်ကျဲသ့ၣ်န့ၣ်နီၤ တၢ်ကဆါလီၤကွံာ်ဝဲဒၣ်တၢ်ခဲလၢာ်ခဲဆ့မ့ၢ်နီၤ, ဒီးတၢ်ကလီၤက့ၤဝဲဒၣ်ပှၤလၢအဝဲလံၣ်အီၣ်လီအီၣ်စ့သ့ၣ်တဖၣ်ခဲလၢာ်နီၤ. အဃိန့ၣ် ပီၢ်ရီတဂၤအံၤဝဲန့ၣ် အတၢ်အိၣ်မူန့ၣ်ကဲဝဲဒၣ်လၢ အပတီၢ်အိၣ်နီၤ လၢအအိၣ်ဒီးကျိၣ်စ့အမံၤဒိၣ်သၣ်ဒိၣ်, ဒီးတုၤမ့ၢ်လၢအသူၣ်လီသးကွံတၢ်ဒီးတၢ်သူၣ်လီသးကွံသ့ၣ်တဖၣ်တုၤလီၤအီၤန့ၣ်နီၤ အဝဲတၢ်အိၣ်မူတဝဲန့ၣ်နီၤ ခဲအံၤန့ၣ် ကဲထီၣ်ဝဲဒၣ်ပှၤဃိာ်ဖိတဂၤ, ဒီးကဲထီၣ်ဒၣ်ပှၤတဂၤလၢကဘၣ်အိၣ်လၢဃိာ်ပူၤအတၢ်အိၣ်မူတစိၤဒၣ်အသး, ဒီးကဲစ့ၢ်ကီးဝဲဒၣ်ပှၤတဂၤလၢပှၤအါဂၤ ထူးပှဲၤထူးဖ့ဒီးအဝဲန့ၣ်ကွၢ်တလီၤဒီးသးဟ့ဝဲဒၣ်အီၤ, အဝဲန့ၣ်မ့ၢ်ဝဲဒၣ် ပီၢ်ရီ Alex Murdaugh နီၤ the Murdaugh family နီၤ Murdaugh ဟံၣ်ဒူၣ်ဃီထၢအတၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် သုဆိကမိၣ်ဒ်လဲၣ်နီၤ, သုဒိကနၣ်သ့ၣ်တဖၣ်အံၤဒီး သုဆိကမိၣ်ဒ်လဲၣ်ဒီးသုတူၢ်ဘၣ်ဒ်လဲၣ်နီၤ ကွဲးလီၤလၢ comment ဖီလာ်, ဒီး တၢ်လၢအဘၣ်ထွဲဝဲဒၣ်လၢအဝဲန့ၣ် တၢ်သူၣ်လီသးကွံလၢအဒုးတူၢ်ဝဲဒၣ်လၢတၢ်ဟးဂီၤဒ်မ့ၢ်အိၣ်ဒီး သုမ့ၢ်အဲၣ်ဒိးနၢ်ဟူဘၣ်ဒ် story ဒ်သ့ၣ်တဖၣ်ဒီး ဒုးသ့ၣ်ညါယၤလၢ comment ပူၤ ဒီးယက share ဝဲဒၣ်ဒီးသုန့ၣ်လီၤ. Hello နီၤ, because they are so rich နီၤ, အကဲဒိၣ်နီၤ, အကဲဒိၣ်ဘၣ်ဆၣ်ဒီး တၢ်လၢပှၤကဲဒိၣ်န့ၣ် တမ့ၢ်ပှၤအၢကိးဂၤဘၣ်နီၤ, ဘၣ်ဆၣ်ဒီး အဝဲအီၤဒ်န့ၣ် မ့ၢ်ဝဲဒၣ်ပှၤကဲဒိၣ်တဂၤလၢ အတၢ်သူၣ်လီသးကွံတဝဲန့ၣ် ပတုာ်ဝဲဒၣ်တန့ၢ်ဘၣ်မ့ၢ်နီၤ. Hi ဖီခုၣ်, hello. Thanks for sharing. သရၣ်မုၣ် God bless you. You're welcome. Hi, tell Tanya Window she's a good woman. Tanya Window. Okay. ယကဖးဘၣ်ဃးဒၣ်လၢ case ဒီးယက share နီၤ. Alright, တၢ်ဘျုးဒိၣ်မးနီၤ, တဟါညါအံၤဒ်ကမ့ၢ်ဒၣ်ပှဲၤအံၤလီၤနီၤ, ကမ့ၢ်ဒၣ်ပှဲၤအံၤလီၤ. စံးဘျုးသုကိးဂၤဒဲးလၢသုဟဲနုာ်လီၤကွၢ်ဝဲဒၣ်, သုကယၤ thumbs up, သုကကွဲးလီၤဒၣ် comment ဒီးသုက subscribe စ့ၢ်ကီးဝဲဒၣ်လၢ ယ YouTube channel ဖီလာ်န့ၣ်တက့ၢ်နီၤ. Pichu, thank you for sharing. I did follow this crime for a long time. I know it's very interesting နီၤ. ယထံၣ်ဖးယံာ်လံနာ်က့ ယတနုာ်လီၤဖးဝဲ, တုၤလၢယကနၣ်တဘျီန့ၣ် ယစွဲနီၤ, ယကနၣ်မးကနၣ်, ယကနၣ်မးကနၣ်လီၤမ့ၢ်နီၤ. Wanna hear more like this. Okay နီၤ, ယက share အါထီၣ်မ့ၢ်နီၤ. အဃိသတးန့ၣ် တၢ်ဘျုးကိးဂၤဒဲးနီၤ, နၤလၢအဂ့ၤ သုကနၣ်မ့ၢ်မုာ်န့ၣ် တဘၣ်သးပ့ၤနီၣ် share တဂ့ၤနီၤ, share မ့ၢ်အါအါနီၤ. ထံၣ်လိာ်သးလၢခဲမုၢ်ဆ့ၣ်, good night, bye bye.